ကဲ ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ်ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါအံၤဒုး ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနီၤ. အဃိန့ၣ် တၢ်တဟါညါအံၤဒီး ယကတဲပၠးဒီးနသုလၢ ဘၣ်ဃးကဒီးတၢ်ဟဲဝံဒီးမီၢ်နဲၣ် အတၢ်လဲၤကျဲနၤနီၤ. တၢ်တကူးဒုးကဲဒၣ်ခံကူတကူး, တၢ်ခံကူတကူးန့ၣ် မ့ၢ်ကမၤသးဒ်လဲၣ်. အဃိန့ၣ်ဒီး တချုးလၢပလဲၤလၢတၢ်တဲဘၣ်န့ၣ် အဲၣ်ဒိးဃ့ဝံသးစူၤဘၣ် ဘၣ်ဃးလၢပှၤကညီလၢဟဲကနၣ်တၢ်ဖိလၢအသီသ့ၣ်တဖၣ်မ့ၢ်အိၣ်မးနၤနီၤ. မ့ၢ်ဘၣ်သးကနၣ်အါထီၣ်တၢ်တဲလၢအသီ, တၢ်တဲလၢအမုာ်အတမုာ်ဒုးတဲလီၤတံၢ်တဘၣ်ဘၣ်. အဃိန့ၣ် ယ channel အိၣ်ဒီးလၢအံၤတဖျၢၣ်နၤနီၤ. တၢ်မၤတၢ်တဖျၢၣ်ဒုး ပှၤ subscribe ပာ်ဝဲဒၣ်ဒုး အိၣ်ဒၣ်ဃိးကလးဘျဲၣ်လံ. တၢ်မၤလၢပှၤကသ့ၣ်ညါဒုးအိၣ်တနီၤ, တသ့ၣ်ညါဘၣ်ဒီးကအိၣ်တနီၤ, လၢတသ့ၣ်ညါဘၣ်သ့ၣ်တဖၣ်န့ၣ် မ့ၢ်ဘၣ်သးကနၣ်အါတၢ်လၢပျၢၤန့ၣ် လၢဝဲဒၣ် subscribe ဝဲဒၣ်ဖဲ channel တဖျၢၣ်နီၤ, နကွဲးလီၤ KK ကညီ story န့ၣ် နလဲၤကွၢ်ဖျါလီၤနၤနီၤ. အဃိန့ၣ်ဒီးကဲ တမံၤတမံၤန့ၣ် ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢမီၢ်နဲၣ်ပိလိန့ၣ်လီၤနၤနီၤ. ပှၤနၤနီၤ ဖဲန့ၣ်တဘျီန့ၣ် တၢ်တဲမီၢ်နဲၣ်ပိလိန့ၣ် မၤစၢၤဝဲပှၤဒူဖိသဝီဖိဖဲန့ၣ်ဝံၤလီၤန့ၣ် ပှၤဒူဖိသဝီဖိဖဲန့ၣ် တၢ်တဲဝဲဒၣ် တတိၢ်ဘၣ်ဒီးတၢ်အၢတၢ်သီတၢ်သံတၢ်ပှၢ်ဘီသိၣ်ဝံနၤလၢၤဘၣ်. မ့မ့ၢ်လၢမီၢ်နဲၣ်ပိလိန့ၣ် တၢ်တဲဝဲဒၣ်ထွဲထီၣ်ကဒီးခီၣ်ဒီးထီဒီးဖဲပှၢ်မုၢ်သီထိပူၤန့ၣ် အီၤန့ၣ် တၢ်တဲဝဲဒၣ်ဟးတၢ်လၢခ့ပူၤလၢပှၢ်ပူၤ ဟးတီထွဲဒုးအနံၣ်တဖၣ်နံၣ် အနံၣ်တဖၣ်နံၣ်နၤ အညါဘီၣ်နာ်က့သ့ၣ် တၢ်တဲဝဲဒၣ် မ့ၢ်ဘၣ်ဃးလၢတၢ်ဂ့ၤတၢ်ဝါဒီးအိၣ်ဒီးဒုးအကၠိကမီၤဖးဆူညါ, ဆူၣ်ထဲလဲၣ်ဆူၣ်ထီၣ်လီၤဒုးတဲတဘၣ်ဘၣ်နၤ. အဃိန့ၣ် မီၢ်နဲၣ်န့ၣ် လဲၤ လဲၤတလဲၤ လဲၤတလဲၤ လဲၤတလဲၤနၤဧၢ. အဃိန့ၣ် တၢ်တဲဒီးလၢအယံၤန့ၣ် အိၣ်ဒီးသဝီဖိကန့ၢ်ကဒီးတဖျၢၣ်ဒီးက့ သဝီဖိဖဲန့ၣ်တဖျၢၣ်န့ၣ် တၢ်တဲဘၣ်တဂီၤကဘၣ်လၢ ဂီၤခီမုၢ်ဟဲထီၣ်ဖဲ7 နၣ်ရံၣ်ဘျဲၣ်ဘျဲၣ် မုၢ်ဟဲထီၣ်လၢတၢ်လူၢ်ချၢန့ၣ် မုၢ်ယဲၢ်န့ၣ်ဖျါဂီၤဂီၤဂီၤနၤဧၢ. ပှၤပှၤဒူဖိသဝီဖိတဖုန့ၣ် တၢ်တဲဒၣ် အိၣ်ဒုးကအိၣ်ဒၣ်န့ၣ် တၢ်တဲဒၣ်အဂၤတဆံတဆံဘျဲၣ်ဘျဲၣ်ညါနၤ လၢဃုာ်ဒီးမုၢ်လံၤမုၢ်ပှၢ် ဖုလံၤဖုပှၢ်န့ၣ် ပၣ်ဃုာ်ဒီးသဝီသးပှၢ်န့ၣ် အဝဲသ့ၣ်န့ၣ် ဆၢထၢၣ်ကွၢ်တၢ်န့ၣ် ကွၢ်လီၤဖဲတၢ်မဲာ်ညါန့ၣ် တီလၢသီခါအကၠိၣ်တပၤနၤဧၢ. ပှၢ်သီခါတပၤန့ၣ် တၢ်တဲကွၢ်ဒီးလၢ အကၠိၣ်ဒုးအသံန့ၣ် တၢ်တဲဝဲဒၣ် အမိၢ်ပှၢ်လိၤန့ၣ် ဒ်သိးဘီသိၣ်အ့ၣ်အီၤ ဘီသိၣ်ဝၤအီၤန့ၣ် ပှၢ်သဝီသးပှၢ်န့ၣ် ကွၢ်လီၤဃဲ ဃဲဃဲ ပှၢ်သူၣ်စိသးစိနၤ. ကွၢ်သီခါတပၤန့ၣ် တၢ်တဲအတၢ်ဘီညၣ်မနၤညၣ်အသပ့ၤန့ၣ်ဖျီလၢန့ၣ် ကွၢ်ဒီးဖဲဟၢဖၢန့ၣ် ဒီးပှ့ၤလီၤလးကဖုလီၤလးမဲာ်သၣ်ဘ့ၣ်န့ၣ် တၢ်တဲအုၣ်လဲၤကအုၣ်အသးနၤဧၢ. ပှၢ်ပှၤဒူဖိသဝီဖိတနီၤနီၤဂံၤဂုၤမးခိၣ်ယဲနၤဧၢ. တဘျီန့ၣ် ပှၤသဝီဖိလၢအကျါတဲသဝီသးပှၢ်န့ၣ် ဖီလီၤဒၣ်အံၤသဝီသးပှၢ် ပှၢ်မၤဒီးပဒူပသဝီဒုး ဖဲတၢ်အသီတဆံဘျဲၣ်ဘျဲၣ်အတီၢ်ပူၤန့ၣ် ပှၤသံသၢဂၤဒ်အံၤ လၢဃုာ်ဒီးသီခါတပၤအံၤ မၤဒီးကဲလဲၣ်. တၢ်တတီၤညါအံၤဒီး ဘၣ်မနုၤဃိလဲၣ် လၢခ့ပူၤလၢပှၢ်ပူၤ သီခါနာ်က့သ့ၣ်န့ၣ် ကဟဲတုၤလၢပဒူပသဝီတဘျီဘျီဒီး တနီၤနီၤဟးတီထွဲန့ၣ် တမ့ၢ်တၢ်လၢအညီယဲၢ်ဘၣ်. ဟဲတုၤလၢပဒူသဝီနၢ်ပၤထံးလံဒီး ဘၣ်ကွၢ်ဆၢၣ်မဲာ်ဒီးတၢ်သံတၢ်ပှၢ်ကဲဒုး နကဘၣ်ဃုကျဲ နကဘၣ်ကွၢ်ကျဲၤတၢ်လၢအဂုၤအဂၤတဘိဘိအသးနၤ တၢ်တဲအီၤ အဝဲဒၣ်သဝီသးပှၢ် သဝီသးပှၢ်ကွၢ်ဒီးဃဲၤဃဲၤကွၢ်ကျဲၤလၢအသီတဘိန့ၣ်မ့ၢ် ဒီးသုကွၢ်တၢ်ခိၣ်တၢ်ဃၢၤတထံၣ်မး တၢ်တဲအီၤ သုတထံၣ်တၢ်ခီၣ်လုၢ်ခီၣ်လီၢ်ယၤ တဘျီန့ၣ် ပှၤဒူဖိသဝီဖိကွၢ်ဖဲတၢ်ခိၣ်တၢ်ဃၢၤန့ၣ် ဘီသိၣ်ခီၣ်လီၢ်ဖဲန့ၣ် ပှၤကညီခီၣ်လီၢ်ဖဲန့ၣ်နၤဧၢ, တၢ်မၤကွၢ်ဒီးလၢဘီသိၣ်အခီၣ်လီၢ်န့ၣ် တၢ်တဲဝဲဒၣ်ပှၤနၤ အခီၣ်လီၢ်ယီၢ်လီၤတၢ်ဖဲဟီၣ်ခိၣ်ကပ့ၤထီၣ်န့ၣ် အခီၣ်လီၢ်န့ၣ်လီၤညၣ်ဖးယီၤညါ ကွၢ်လၢမိၢ်ပှၢ်ဘၣ်ဒီးတယၢၢ်ကဖးဃၢၤနၤဧၢ, အဃိန့ၣ်ဒီးပှၤဝံသးစူၤဒီပုၢ်ဒီဝဲၢ်ကညီကနၣ်တၢ်ဖိတနီၤဒီးကတဲဒီးဖဲလဲၣ် တၢ်တဲသ့ၣ်တဖၣ်အိၣ်ခဲန့ၣ် ဘီသိၣ်ဝံနၤလဲၤလဲၤလၢ အဃိန့ၣ်ဝံသးစူၤလီၤ ဒီပုၢ်ဒီဝဲၢ်သ့ၣ် တၢ်တဲအိၣ်ယံၤဒီးဘၣ်တဲယံၤလီၤ. ဒ်သိးလၢညါန့ၣ် တၢ်ခီဖျိလၢပှၤဂဲၤတၢ်အူတၢ်ပီဒီးအိၣ်ယံၤအဃိန့ၣ် တၢ်ဝံတၢ်နါဒီးအိၣ်ယံၤအဃိန့ၣ် တၢ်တဲသ့ၣ်န့ၣ် အိၣ်ဒၣ်တၢ်သ့တရၢလီၤ. မ့ၢ်မုာ်တမုာ်ဒ်တယာ်တဘၣ်ယံၤဘၣ် ခိးကနၣ်ဆိမးဆၢ ပှၤလီၤန့ၣ် ပှၤဒူဖိသဝီဖိကွၢ်လီၤဃဲဃဲအၢဒီးတၢ်တဲအီၤသဝီသးပှၢ်ဧၢ ဒီးလၢဘီသိၣ်တဒုဒီး ဝ့ၢ်အခီၣ်လီၢ်ဒီး တၢ်တဲတအံၣ်ဘၣ် ဘၣ်ဒီးမိၢ်ပှၢ်ဒုးကဒိၣ်ဃးဃ့ တၢ်နကွၢ်လၢသီခါတပၤအံၤ တၢ်တဲတၢ်ပျးဒီးမူန့ၣ် အလိၤန့ၣ် တၢ်ပူၤလီၢ်ပူၤတ့ၢ်န့ၣ် မဲာ်သၣ်ညၣ် မဲာ်ခီညၣ်ဖဲန့ၣ် ဃိၣ်တၢ်ဃံန့ၣ် တၢ်လွဲၢ်ပျးလၢကပၤဖဲန့ၣ် မၤကယလီၤ တၢ်တဲအီၤသဝီသးပှၢ် ဒူဖိသဝီဖိသ့ၣ် မၤကလဲၣ်မၤကလီၢ်ဒီး တယာ်တဘၣ်ဒံးဘၣ် တဲခါခါအံၤန့ၣ် အရ့ဒိၣ်ကတၢၢ်ဒီး သီခါတပၤဒီး တၢ်ဟဲပျးဒီးမူလၢအံၤဒ်ကဲ လဲၤကျီန့ၢ်ဝဲသ့ၣ်ဖိဝၣ်ဖိမနၤဖိန့ၣ် မ့မ့ၢ်အမၤတၢ်န့ၣ်ဒီးအခီမုၢ်မုၢ်နီၢ်နီၢ်န့ၣ် သးကလဲၤဖံးန့ၢ်ဖုသီခါပှၢ်တထံၣ် တဲဝဲဒၣ် သးကလဲၤဖံးန့ၢ်ဝံၤဒီးသးကမၢ ဟဲဟီတရါန့ၢ်ဝဲဒၣ် ဟဲက့ၤနဲၣ်က့ၤန့ၢ်ဒၣ်ဝဲသီခါလၢတပၤအံၤအကျဲဒီးတၢ်တဲအီၤ တဲဖိစၢ်န့ၣ် သဝီဖိတဖျၢၣ်န့ၣ် နၢ်ပၢ်ထံးန့ၣ် အအိၣ်ဒီးသီခါပှၢ်ဖဲန့ၣ်တပၤယ့ၤ သီခါပှၢ်တပၤန့ၣ် တၢ်တွဲတၢ်လၢညါခီၣ်ထံးခီၣ်ဘိန့ၣ် အိၣ်ဒၣ်သဝီတဖျၢၣ်အံၤလီၤ. လဲၤကးတၢ်ဘီလၢအယံၤန့ၣ် ကန့ၢ်ဒၣ်အဝၢ် 10 ယၤ, ဟဲက့ၤအိၣ်ဖဲကစၢ်ဒူကစၢ်သဝီန့ၣ် တယံာ်တမီၢ်တက့ၢ်ဘၣ်. ဟဲက့ၤအိၣ်ဒီးဝဲန့ၣ် တၢ်တွဲတၢ်ပှၤတပ့ၢ်ဘၣ်န့ၣ် ဖံးအမူးမူးနီၢ်နီၢ်တဘၣ်, အိၣ်ဝဲဒၣ်တၢ်သူၣ်ထီၣ်သရိာ်ဖိတဖျၢၣ်ယိယိဖိန့ၣ်လီၤ. တဘျီန့ၣ် သဝီသးပှၢ်န့ၣ် ကဲ ကိးထီၣ်ပှၤပိာ်ခွါဖိဖဲန့ၣ်ခံဂၤ ကဲတၢ်တဲအီၤဖိဒိၣ်, နသုခံဂၤန့ၣ် လဲၤပၠးသးခံလၢ တၢ်တဲအီၤဖုသီခါပှၢ်ဒီးနၢ်ဟူဧါ, ပကလဲၤဃ့ဖုသီခါတၢ်မၤစၢၤတစဲးဖိ, ကဲလၢနသုအိၣ်တီၢ်သ့ၣ်တဖၣ်န့ၣ် သုကွၢ်ကျဲၤက့ၤဝဲဒၣ် ဖုသီခါတပၤယၤကၠိၣ်နီၤ, တၢ်တဲအီၤမၤန့ၢ်ဒီးအခီမၤဒီးသ့ၣ်မုၢ်ဘၣ်ဘိမၤမ့ၢ်မူမ့ၢ်နီၢ်နၢ်ဟူဧါ. ဒီးတၢ်တဲအီၤသဝီသးပှၢ် ဘၣ်နီတမံၤလဲၣ် တဲဝဲ သးကွၢ်ကျဲၤပြးလဲၣ်. တဘျီန့ၣ် သဝီသးပှၢ်န့ၣ် ဟဲက့ၤ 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 ဟဲက့ၤတုၤဖဲဒူပူၤသဝီပူၤန့ၣ် ထိၣ်ထီၣ်ခိၣ်လၢသဝီနၢ်ပၢ်ထံးန့ၣ် လဲၤထီၣ်လၢသီခါဖၠၣ်ဖိဆံးသီခါသရိာ်ဖိတဖျၢၣ်န့ၣ်, အဝဲလဲၤလဲၤလဲၤတုၤဖဲသရိာ်ခီၣ်ထံးလီၤဒီး ဝါ ဖုသီခါကွၢ်လီၤဖီလီၤ တၢ်တဲအီၤတကၢ်ဖုပှၢ် နတၢ်နမၤဂီၤလဲၣ်နၤ မၤဂီၤတၢ်တဲအီၤတၢ်ဖု, ယဟဲအိၣ်သကိးနၤတဲသကိးနၤတစဲးဖိဧၢ တၢ်တဲအီၤ, တဟဲထီၣ်မး တၢ်တဲအီၤတကၢ်ဖုပှၢ် သးနာ်က့သ့ၣ်ဘၣ်ဖဲပၢဆိဝံၤလီၤ တၢ်တဲအီၤ ကဲဟဲထီၣ်ဟဲထီၣ်. တဘျီန့ၣ် သဝီသးပှၢ်န့ၣ်လဲၤထီၣ်ဖဲဖၠၣ်ပူၤန့ၣ် လဲၤထီၣ်တုၤဖဲဖၠၣ်ပူၤလီၤဒီး ဖုသီခါတၢ်တဲအီၤဖျီၣ်တၢ် တကၢ်ဖုပှၢ် နဟဲလၢဂီၤနီၢ်ကုာ်ဘၣ်မံၤမံၤအတၢ် ဝါ နတၢ်တဲအီၤဖုသီခါဧၢ, ဒီးဟဲလၢနအိၣ်ဒီးတၢ်ကိၢ်တၢ်ဂီၤဖးဒိၣ်နၤ, ပှၢ်နၤပဒူပသဝီအံၤဒ်န့ၣ် ခဲလၢာ်ခဲဆ့ဒ်ပှၤသံဝဲဒၣ်သၢဂၤလံ လၢဃုာ်ဒီးသီခါဖဲန့ၣ်တပၤ တဲဝဲဒၣ်, အအိၣ်တၢ်လီၢ်တၢ်ကျဲဖဲလဲၣ်ဖဲလဲၣ်ဒီးတယၤဘၣ်ဘၣ် တဲဝဲဒၣ် အတၢ်ဟဲသံလၢသးသဝီနၢ်ပၢ်ထံးန့ၣ် ဟဲပၠးဒီးမူဖဲန့ၣ်, အဃိန့ၣ် ဘၣ်ဝဲဘီသိၣ်တဒုလီၢ်လီၢ်န့ၣ် အသ့ၣ်ညါဘၣ် တၢ်အသီ 10 ဘျဲၣ်အံၤန့ၣ် ဘီသိၣ်တဒုန့ၣ် ဂဲၤပှၤညီချုးသၢဂၤလံ တၢ်တဲအဃိန့ၣ်ဒီး မၤတဘၣ်မၤတပိၤလၢၤယ့ၢ်ဘၣ်. တမံၤဂ့ၤတမံၤဂ့ၤဒီး သးမၢလီၤပှၤဒူဖိသဝီဖိဟးလူၤစၢ်ကွၢ်တၢ်မနၤစၢ်ကွၢ်တၢ်န့ၣ် တၢ်တဲဝဲဒၣ်, ဒီးပှၤတထံၣ်ယ့ၢ်ဘၣ်, တထံၣ်ဝဲန့ၣ်မၤတဘၣ်နၤ. ဝါ တမံၤမံၤဒီး ဟဲလၢနအိၣ်လီၢ်တၢ်မၤစၢၤမး တၢ်တဲအီၤဖုသီခါမၤစၢၤဝဲထံၣ်နၤ. ဖုသီခါန့ၣ်ကျဲၤကျဲၤခိၣ်ကျဲၤကျဲၤကျဲၤ တၢ်တဲအီၤတကၢ်ဖုပှၢ်ဧၢ, ဖုသီခါဒုးအဲၣ်ဒိးမၤစၢၤဒုးအဲၣ်ဒိးမၤစၢၤနၤက့န့ၣ် ဘၣ်ဆၣ်သနာ်က့ဒီး တၢ်ဂ့ၢ်တၢ်ကျိၤကဲန့ၣ်ဒုး သးမၤစၢၤနၤတသ့တဘၣ်ယ့ၢ်ဘၣ် တၢ်တဲအီၤဝံသးစူၤလီၤ. ဒီးခံမံၤတမံၤဒီး ကိးဖှိၣ်ထီၣ်ဒူဖိသဝီဖိရိဖှိၣ်ထီၣ်သးမၤဖှိၣ်ထီၣ်သးဒီး ဟးလူၤစၢ်ကွၢ် ဟးလူၤစၢ်ကွၢ်ဒုးတတိတဘျီဒုးကတိတဘျီဒီး မ့ၢ်တိဒီးတၢ်တဲဝဲဒၣ်သုကျိသုဝၣ်အိၣ်လီၤမံၤဧါ သုစ့က့ၤကဲန့ၣ်ဝံၤလီၤ တၢ်တဲအီၤတကၢ်ဖုပှၢ်. စ့က့ၤန့ၣ်မ့ၢ်တၢ်တဲအီၤဖုသီခါ, ဒီးသးဟးကိးထီၣ်ဒီးသးဖှဲးစံဒီးပှၤဒူဖိသဝီဖိန့ၣ် စၢ်ဒူသဝီပူၤန့ၣ် ထီဘိထီဘိဘၣ်တဘျီန့ၣ် ပှၤကွၢ်ထွဲအခံန့ၣ် ပှၤထံၣ်ယဲၢ်ဘီသိၣ်ဖးဒိၣ်တဒုန့ၣ်, ဒီးပှၤခးန့ၣ် အတၢ်တဘၣ်တၢ်နီတမံၤဘၣ် ဒ်သိးဒီးပှၤခးအထီနာ်က့သ့ၣ် ဒ်သိးတၢ်တနုာ်ဘၣ်တကၠိၣ်အံၤနၤ. ခံမံၤတမံၤဒီး ပနၢ်ဟူထီၣ်သါလီၤလၢမ့ၢ်ဒူဖိသဝီဖိတနီၤနီၤကီၢ်ကးဒီးမ့ၢ်ဘၣ်ဒီးဘီသိၣ်ဝံၤနီၤဟါ, လၢတၢ်ဂ့ၢ်ဒ်န့ၣ်အဃိန့ၣ် တၢ်တဲဝဲဒၣ်ပှၤဒူဖိသဝီဖိန့ၣ် လၢတၢ်ပျံၤတၢ်ဖုးန့ၣ် ဖံးအီၣ်တၢ်က့ၤတဘူၣ်မၤအီၣ်တၢ်က့ၤတဘူၣ်လၢၤဘၣ်, ဒီးပှၤကညီသံအါထီၣ်အါထီၣ်ကကွဲၢ်ယဲဒီးမၤတပ့ၢ်လၢၤဘၣ် တၢ်တဲအီၤဖုသီခါဧၢ, မၤယံာ်ထီၣ်ယံာ်ထီၣ်ဒ်ပှၤဒူပူၤသဝီပူၤဒ်ဘၣ်ဒီး ပှၤလဲၤလၢအသးနၤဒ် အဃိန့ၣ်ဒီး ခံမံၤတမံၤဒ်နၤနာ်က့သ့ၣ်ဒီး တၢ်တဲအီၤဖုသီခါ, တမ့ၢ်လၢဆိကမိၣ်ဆံးနၤက့ဘၣ်, နတၢ်အူတၢ်ပီဘၣ်ယၤသ့ၣ်အိၣ်က့ဒီး တမံၤမ့ၢ်ဒီးမၤစၢၤဝဲထံၣ်နၤ, တကဘၣ်လဲၤမၤစၢၤနၤက့လဲၣ် တၢ်တဲအီၤတကၢ်ဖုပှၢ်, သးနာ်က့သ့ၣ် တၢ်အူတၢ်ပီဒ်တမ့ၢ်လၢအိၣ်အါအါဂီၢ်ဂီၢ်ဒိၣ်ဒိၣ်မုၢ်မုၢ်လၢဖံးအထဲန့ၣ်တဲယ့ၢ်ဘၣ်, အိၣ်တၢ်တစဲးဖိတမှဲးဖိဒီသဒၢလီၤကစၢ်သးကန့ၣ်တၢ်လီၤ တၢ်တဲအီၤ ဒီးတမံၤမံၤတမံၤမံၤဒီး မ့မ့ၢ်သးမၤစၢၤနၤကတိၢ်တိၢ်ဒီး ကဲ မ့ၢ်သုကျိချံပှၤသၣ်မ့ၢ်အိၣ်ဒီး သးကသုနၤသုကျိချံပှၤသၣ်အသးဒံး, အူလီၤနၤကျိချံတၢ်အူတၢ်ပီမ့ၢ်ဝံၤဘၣ်သ့ၣ်သ့ၣ်ဒီး နခးကကဲထီၣ်ယၤ, တၢ်မၤဒုးသးတအါမၤခါဘၣ် မ့ၢ်သုခးကဲထီၣ်တကဲထီၣ်န့ၣ် ဒီး ညါဒီးမံၤမံၤဒီးဘၣ်နီတမံၤလဲၣ် တၢ်တဲအီၤဖုသီခါအိၣ်ခိးကၠီဖိ, သးကက့ၤစံၣ်လီၤဒူပူၤသဝီပူၤဒံး, တဘျီန့ၣ် သဝီသးပှၢ်န့ၣ် ဟဲက့ၤနၤ, ဟဲက့ၤ ဟဲက့ၤ ဟဲက့ၤတုၤဖဲဒူပူၤသဝီပူၤန့ၣ် ဟံးန့ၢ်ဝဲကျိချံပှၤသၣ်မနၤသၣ်လီၤန့ၣ်, ဟဲက့ၤထီၣ်ဒီးလၢသီခါဖၠၣ်န့ၣ်, ဟဲက့ၤထီၣ်ဒီးလၢဖုသီခါပှၢ်လီၤန့ၣ် ဟ့ၣ်လီၤဝဲဖုသီခါပှၢ်န့ၣ် ပှၤဖုသီခါပှၢ်န့ၣ် မၤန့ၢ်ထံအူထံပီလၢဒွဲၣ်ဒၣ်ပနဲမၤဝဲမူးမူးနီၢ်နီၢ်, သွ့လီၤကျိချံပှၤသၣ်အသးန့ၣ် ဒ်သိးတနီၤနီၤလၢတၢ်အူတၢ်ပီဆူၣ်ဒီး ပှၤမ့ၢ်ပံပှၤမ့ၢ်ကျၢၤန့ၣ် ပှၤခးဝဲနုာ်မးတၢ်န့ၣ် ဝဲတၢ်တဲတၢ်တနံၤန့ၣ် တၢ်တဲပှၤဖုသီခါရိးတၢ်အူတၢ်ပီန့ၣ် သွ့လီၤဝဲကျိချံပှၤသၣ်အသးန့ၣ် ပှၤကတ့တၢ်ဝဲတနၣ်ရံၣ်ခံနၣ်ရံၣ်ညါယဲနၤ, ပှၤတုၤလၢဝံၤလီၤဒုးကဲ, တၢ်တဲအီၤတကၢ်ဖုပှၢ်, အအံၤကျိချံပှၤသၣ်သ့ၣ်တဖၣ်န့ၣ် ဟးနီၤလီၤနသုပှၤဒူဖိသဝီဖိနီၤ တဂၤခံဖျၢၣ်သၢဖျၢၣ် တဂၤခံဖျၢၣ်သၢဖျၢၣ် ကွၢ်လၢကူကူလၢလၢန့ၣ်, တၢ်မၤန့ၣ်ဒ်သိးသးတဲနၤမုၢ်ဂ့ၤန့ၣ်အီၤ တၢ်တဲအီၤတကၢ်ဖုပှၢ်ဧၢ, ဖုသီခါနာ်က့သ့ၣ်ဒ်နာ်အီၤလီၤသးတဘူၣ်ယဲဘၣ် လၢမၤစၢၤနၤန့ၢ်တန့ၢ်န့ၣ်, တဘၣ်တၢ်နီတမံၤဘၣ် တၢ်တဲအီၤဖုသီခါ, န နမ့ၢ်ဟ့ၣ်လီၤပှၤကဲန့ၣ် န့ၢ်ဂ့ၤတန့ၢ်ဂ့ၤန့ၣ် ပှၤပၢၤပှၤဒူဖိတဝီဖိန့ၣ် ခါခါန့ၣ် ပဂံၢ်ပဘါဟဲထီၣ်ဖးဒိၣ်ညါ. တဘျီန့ၣ်ဒီးဖုသီခါတဲအီၤန့ၣ် မံၤမံၤမံၤန့ၣ် တၢ်တဲအီၤတကးဖုပှၢ်, မ့ၢ်ဘၣ်ဃးလၢပှၤဒူဖိတဝီဖိတၢ်တတီၤညါဒီး မၢဟးဃ့ၢ်ထီၣ်ဟးလီၤတဂ့ၤအီၤ, မုၢ်ဆါခီနာ်က့တမၢဟးဃုအီၣ်ဃာ်တၢ်ဒံးတဂ့ၤ, ဘီသိၣ်တဒ်သုမၤမ့ၢ်တန့ၢ်ဒံးဘၣ်န့ၣ် တဘၣ်လိၣ်ဟးဃုအီၣ်ဃာ်တၢ်ဒံးတဂ့ၤ တၢ်တဲအီၤ. ကုန့ၣ် ကွၢ်လၢပိၢ်စၢ်ဒံးဘၣ်ဒီး ကအိၣ်ဖဲတဝီခိၣ်တဝီဃၢၤတဘိတယံၤဒီး ပှၢ်ဖးဒိၣ်ဖဲဒ်မၤတဂ့ၤ, ပှၤကညီကသံအါထီၣ်အါထီၣ်ကွ့ၢ်ကွ့ၢ်ဒီး အီ တ့ဘၣ်ဒၣ် အုၣ်ဒိးဝဲဖုသီခါမုၢ်နီၤ, ဘါလီၤဝဲဖုသီခါဝံၤလီၤ ဖုသီခါ, ဝံသးစူၤထွဲသးပ့ၤနီၣ်သးချံစှၢကလာ်ဒီး, ဆိကမိၣ်သးကဟဲဖံးနၤဒီး သးကမၢလဲၤနဲၣ်က့ၤအံၤ လဲၤမၤဘူၣ်ထီၣ်ဝဲဒၣ်ဖုသီခါလၢန့ၣ်တပၤန့ၣ် အကၠိၣ်တထံၣ်. ဘျီန့ၣ်သီခါပှၢ်န့ၣ် တၢ်အၢၣ်လီၤမူးမူးနီၢ်နီၢ်လီၤန့ၣ် ဖးပျဲၢ်စံၣ်လီၤဒီး လွဲလွဲလၢကျဲလီၤဒီး တကးဖုပှၢ်ကၠီတကးဖဲန့ၣ်ရၤက့ ကးပံယၤန့ၣ်, ဖဲလီၤတၢ်တဲအီၤဖုသီခါ, လဲၤဘျီ တဲဝဲဒၣ်လၢန့ၣ်ဒီး သီခါပျးဒီးမူးတပၤ တဲဝဲဒၣ် သးကဘၣ်လဲၤမၤဂ့ၤမၤဝါက့ၤတထံၣ်. တဝီသးပှၢ်ထံၣ်ဒီးဝဲဖုသးပှၢ်န့ၣ်, ဖုသးပှၢ်န့ၣ် တရဲၣ်ဃီဒီးဖုသီခါလၢက့လီၤ အဝဲသ့ၣ်ဒီသကိးဘၣ်ဒီးလၢညါဒ်တၢ်အူတၢ်ပီဒီးကကျၢၤသးယဲနၤဧၢ. ဖဲလီၤတၢ်တဲအီၤတၢ်ဖု, လဲၤပျးခံယၤတၢ်တဲအီၤ, တလွဲတလွဲ, တဘျီန့ၣ်တကူၣ်သ့ၣ်တဖုန့ၣ်လွဲ, လွဲလွဲလွဲတုၤလၢ တၢ်တဲဝဲဒၣ်ဖဲသီခါတပၤန့ၣ် ပျးဒီးမူးလီၢ်ဘျီန့ၣ်, ကဲ တဝီသးပှၢ်တၢ်တဲအီၤ ဖိသၣ်လံၤသ့ၣ် ကတဲာ်ကတီၤဘၣ်တၢ်ဖိတၢ်လံၤဝံၤလံဧါတဲဝဲ. ဝံၤလံ ကဲမ့ၢ်ဝံၤန့ၣ် တဘျီန့ၣ်ဖုသီခါပှၢ်န့ၣ် တၢ်တွဲထူဖးသးကမဲာ်ထီၣ်လံ, တဘျီန့ၣ်နဲကျဲမၤဂ့ၤမၤဝါဆးမသၣ်ဝဲဝံၤနၤ, တုၤလၢအဝံၤတဘျီန့ၣ် ပှၤဒူဖိသဝီဖိန့ၣ် တၢ်တွဲဒၣ်အိၣ်ဒီးဖဲန့ၣ်တနံၤဘၣ်တနံၤ, တသီဘၣ်တသီနၤဧၢ, တၢ်တွဲဖဲတၢ်ခံသီသၢသီန့ၣ် တထံၣ်လၢတၢ်အၢတၢ်သီတၢ်သံတၢ်ပှၢ်ဘီသိၣ်ဒုန့ၣ် ဟဲလီၤမၤတၢထီၣ်တၢ်က့ဘၣ်. တၢ်မၤတနၤဒီးတနၤန့ၣ် ပှၤဒူဖိသဝီဖိန့ၣ် ခွဲးလီၤသးတဒူၣ်န့ၣ်အိၣ်လွံၢ်ဂၤယဲၢ်ဂၤ, တဒူၣ်န့ၣ်အိၣ်ခံဂၤသၢဂၤ, ဟးလူၤစၢ်ကွၢ်ဒူပူၤသဝီပူၤလဲၤလိၤကလၢနၤဧၢ. ဒီးတဝီသးပှၢ်န့ၣ် တဲလီၤပၠးတကထြၢဒီး ဖဲဆၢကတီၢ်ခါအံၤန့ၣ် တၢ်ဘံဘူစၢၤသၢလၢဘီသိၣ်တၢ်ကဝဲၤယဲန့ၣ် သုတဘၣ်လိၣ်ဟးဃုအီၣ်ဃာ်တၢ်လၢခ့ပူၤလၢပှၢ်ပူၤတဂ့ၤ. ပှၤတုၤလၢပစ့ဂ့ၤဘီသိၣ်ဒုမ့ၢ်န့ၢ်တၢ်မ့ၢ်က့ၤဘၣ်လီၢ်ဘၣ်စးနီတမံၤမး မ့ၢ်ဘၣ်ဟးဃုအီၣ်ဃာ်အီၣ်တၢ်ဒီးဟးဃုအီၣ်ဃာ်အီၣ်. ပှၤဒူဖိသဝီဖိကနၣ်ယံၤ ပှၤတၢ်ခံသီသၢသီန့ၣ် တထံၣ်လၢတၢ်ကဲထီၣ်သးနီတမံၤမံၤဘၣ်. ဘၣ်ဆၣ်သနာ်က့ဒီး ဘၣ်လၢလွံၢ်သီတသီနၤဧၢ, လွံၢ်သီတသီန့ၣ် ကဘၣ်ဖဲ 7 နၣ်ရံၣ်ဘျဲၣ် 8 နၣ်ရံၣ်န့ၣ် တၢ်ပိာ်ခွါဖိအိၣ်ကဒီးတဂၤက့နၤ ကအိၣ်ဒၣ် 17 နံၣ် 18 နံၣ်ဖဲန့ၣ်. တၢ်တနံၤန့ၣ် ကတဲာ်ကတီၤထီၣ်ဘၣ်ကျီချံပှၤသၣ်ထၢၣ်ဖိမီၤဖိလီၤဒီး အမိၢ်န့ၣ်တၢ်ကွၢ်အီၤဒီး ဖီလီၤတၢ်တဲအီၤဖိခွါ နဝံၤဒီးထၢၣ်ဖိမီၤဖိကျိဖိဝၣ်ဖိဒီး နကလဲၤဖဲလဲၣ်န့ၣ် နကလဲၤလၢနဃုာ်ဧါ. လဲၤလၢဃုာ်ဝဲလဲၣ် တၢ်တဲအီၤမိၢ်, ဆိကမိၣ်သးယကလဲၤအီၣ်ပှၢ်တပဲာ် တၢ်တဲအီၤ. ဟါ, နကလဲၤအီၣ်ပှၢ်, တတဝီသးပှၢ်တဲလီၤမ့ၢ်နၢ်ပူၤနၢ်တ့ၤတအိၣ်ဘၣ်ဟါဘၣ် မိၢ်တဲ, နအိၣ်တဂၤလီၤ, တၢ်မ့ၢ်ကဲသးတမံၤမံၤဒီး မိၢ်မၤတဘၣ်မၤတပိၤလၢၤဘၣ် မိၢ်တဲ, ခါခါတဘၣ်လိၣ်လဲၤတဂ့ၤ, တၢ်ဘံဘူစၢၤသၢဒီးဘီသိၣ်တၢ်ကဝဲၤန့ၣ်, မၤရ့မၤရ့ မိၢ်တဲ, တမ့ၢ်တၢ်ဘီၣ်တၢ်ညီဘၣ်. မိၢ်တဲဝဲဒၣ်, ခိးကွၢ်ဒီးတၢ်ခံသီသၢသီအံၤ တထံၣ်လၢတၢ်တၢထီၣ်တၢလီၤယဲဘၣ် ခံမံၤတမံၤဒီး မုၢ်ဆါခီလံတက့ၢ်ယဲ တမ့ၢ်လၢဘီသိၣ်နာ်က့သ့ၣ် ကကွၢ်ဆၢၣ်မဲာ်သးလၢပှၤကညီဘၣ် တၢ်တဲအီၤ, တချုးမုၢ်ဟါတၢၤဘၣ်န့ၣ် သးဟဲက့ၤတုၤလီၤ, သးကမၤလၢဖျဲၣ်လၢဆိလီၤ. မ့တမ့ၢ်အပှၤအီၣ်မ့ၤညံၣ်သိအုၣ်ညၣ်အုၣ်ထံကဲထီဘိပှၢ်အီၣ်က့ၤတက့ၢ်လီၤယဲနၤမိၢ်, ဘၣ်သးလၢကသူဟီဘီၣ်ယဲ အမိၢ်တြီတတီတန့ၢ်မၤတဘၣ်ဘၣ် ဒီးအမိၢ်တဲအီၤမ့ၢ်န့ၣ်လဲၤယံာ်ယံာ်ထီၣ် တၢ်တဲအမိၢ်တဲ, မၤဒီးဟးပလီၢ်သူၣ်ပလီၢ်သးယဲ, နတလဲၤကိးတမူတကိးယၤ, လိာ်သမူသကိးဘၣ်ကလဲၤတဂၤလီၤ တၢ်တဲအမိၢ်. တဘျီန့ၣ် အမိၢ်မၤတဘၣ်လၢၤနၤ တဘျီန့ၣ် တၢ်ပိာ်ခွါန့ၣ် ဝံၤဒီးထၢၣ်ဖိမီၤဖိကျိဖိဝၣ်ဖိယုၢ်လီၤခီၣ်ဒီးထွဲထီၣ်ဖဲပှၢ်ကတီၢ်ထံးန့ၣ်, ပှၤမ့မ့ၢ်လၢအမိၢ်န့ၣ် အိၣ်လၢခံဒ်ထူၣ်ကဖၣ်သၣ်ကမဲာ်လၢာ်လီၤ, ဒ်သိးတၢ်ထံတၢ်တီကစၢ် တၢ်ဂ့ၤတၢ်ဝါကစၢ် ကအံးထွဲကွၢ်ထွဲဝဲအီၤန့ၣ်, ဝဲနၤအိၣ်ခိးအိၣ်ခိး မုၢ်ထူၣ်လံတထံၣ်လၢအဖိဟဲက့ၤ, ဝဲမုၢ်ပှၢ်ကံဒုးသူၣ်ကိၢ်သးဂီၤထီၣ်လံနၤဧၢ. အိၣ်ခိးအိၣ်ခိးန့ၣ် တနၣ်ရံၣ်ဘၣ်နၣ်ရံၣ်, တနၣ်ရံၣ်ဘၣ်နၣ်ရံၣ်နၤဧၢ. လၢတၢ်သူၣ်ကိၢ်သးဂီၤဖိအဃိန့ၣ် ပှၤမိၢ်တဂၤနာ်က့သ့ၣ်ဒ်အီၣ်မ့ၤတလီၤအီထံတလီၤယုၢ်က့ၤတနုာ်အီက့ၤတနုာ်လၢၤဘၣ်. အိၣ်ခိးအိၣ်ခိးပၢၢ်တုၤလၢ မုၢ်ဘိးလီၤနုာ်လၢ ကစၢၢ်ချၢလီၤဒ်န့ၣ် ပှၤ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  တမ့ၢ်ဘၣ်မိၢ်ဒီး သူၣ်ကိၢ်သးဂီၤလံ တပ့ၢ်လၢၤဘၣ် သးဖိခွါဒ်တဟဲက့ၤပၢၢ်ထီၣ်ဘၣ်ဒီး ဖုတလါဧၢ တၢ်ဒ်မ့ၢ်တၢ်ကဲထီၣ်သးဒီးမံၤမံၤဟါ. မုၢ်ပှၢ်ကံန့ၣ် ပှၢ်ကူဘၣ်ဒီးနံၣ်ဘၣ်ဘၣ်န့ၣ် ကံလီၤဒီးလွဲတဝီသးပှၢ်ဟံၣ်န့ၣ် လွဲလွဲလွဲတုၤဖဲတဝီသးပှၢ်ဟံၣ်လီၤဒီး လဲၤကိးဝဲတဝီသးပှၢ်န့ၣ်, ဝဲတဝီသးပှၢ်, ဝဲတဝီသးပှၢ်, ဟီလီၤဒီးမုၢ်ပှၢ်, ဘၣ်လီၤဘၣ်မံၤအီၤ, အ့ တဝဲဒၣ်အံၤ, လဲၤဃုစၢၤဝဲသးဖိခွါတဂၤန့ၣ်ထံနၤ တၢ်တဲအီၤ, ဒီးနဖိခွါဘၣ်မလီၤ. သ့ၣ်ယဘၣ်လၢမူၤန့ၣ် အတၢ်လဲၤကၠီဒီးလၢကျိဒီးထၢၣ်ဖိမီၤဖိ လဲၤဃုအီၣ်ဃာ်တၢ်လၢခ့ပူၤလၢပှၢ်ပူၤယါ. ဝဲတဝီသးပှၢ်ကိၢ်လိာ်ထီၣ်လံ, ဒီးနတတဲနဖိခွါဒီမုၢ်ပှၢ်, ဒီးယတဲလီၤဝံၤတဲလီၤက့ၤဒီး တၢ်တတီၤညါလဲၤဃုအီၣ်ဃးတၢ်တဂ့ၤဒီး မ့ၢ်သုနၢ်ပူၤသုနၢ်တ့ၤတအိၣ်ဘၣ်ဒုးမ့ၢ်ဝဲလီၤဟါ, မၤအါထီၣ်ဒီးတၢ်ဖံးတၢ်မၤတၢ်ကိၢ်တၢ်ဂီၤန့ၣ်, မ့ၢ်ကဲထီၣ်တၢ်သံတၢ်ပှၢ်တကမၤယလီၤတၢ်န့ၣ်ဟါ, နတတဲယၤနဖိန့ၣ် ပှၢ်နၤတၢ်တၢဒိၣ်ဖု သးတဲလဲၤလိာ်တၢ်တုၤလၢဒိၣ်တုာ်ခိၣ်ပှဲၤခီၣ်လီၢ်လဲၢ်န့ၢ်နၤဘျီဒုး, နကတြီလၢအမီလၢာ်ဒီး နတြီတသ့သ့လၢၤဘၣ်, နဘၣ်ပျၢ်လိာ်ယဲန့ၣ်တၢ်တဲအီၤ. တဝီသးပှၢ်တကနၣ်ဒီးမံၤ တၢ်တုၤလၢဖိဒိၣ်တုာ်ခိၣ်ပှဲၤလီၤဒုး ခီၣ်လီၢ်နဲသိးနၤ ခီၣ်လီၢ်လဲၢ်န့ၢ်နၤဘျီဒုး, နကတဲန့ၣ်သ့ၣ်လၢနၢ်ပူၤအိၣ်ဆၢန့ၣ် မ့ၢ်အိၣ်ဒီးနတၢ်ဘူၣ်ဂ့ၤ မ့ၢ်တအိၣ်ဘၣ်ဒီး မၤတဘၣ်ယဲဘၣ်တၢ်န့ၣ်, တဘၣ်မ့ၢ်ဘၣ်နီတမံၤဘၣ်, ဒီးအလဲၤထီၣ်ကျဲန့ၣ် ခွဲးလၢတကပၤလီၤ. ဒီးအထွဲထီၣ်ဖဲဟံၣ်လီၢ်ခံဖဲပှၢ်ပူၤဖဲန့ၣ်တတီၤန့ၣ်လဲၣ် တၢ်တဲအီၤ. သးတဲအီၤဒ်လဲၤယံာ်ယံာ်တဂ့ၤ လဲၤယံာ်ယံာ်တဂ့ၤ အနၢ်ပူၤတအိၣ်ဘၣ် မၤတဘၣ်ယဲဘၣ် တၢ်တဲအီၤတဝီသးပှၢ် ဝံသးစူၤလီၤ. မုၢ်ပှၢ်ကံန့ၣ်တဲပၠးခီခီ ဟီၣ်ပၠးခီခီ, တဝီသးပှၢ်ဒီးကွၢ်ဒီးသးကညီၤဒီးက့နၤဧၢ, မ့ၢ်တကလဲၤဃုက့ၤတထံၣ်, တဘျီန့ၣ် တဝီသးပှၢ်န့ၣ် တၢ်တွဲတၢ်ပှၢ်ဒိၣ်ထီၣ်ကျိးလံ ကျၢ ကျၢ ကျၢ, ပှၢ်တဘျီန့ၣ် ပှၤဒူဖိသဝီဖိဟဲလံ ဖီလီၤတၢ်တဲအီၤတဝီသးပှၢ်, မုၢ်လီၤနုာ်လံလဲၣ် နပီဒိၣ်ထီၣ်ကျိးလၢသီလၢ်နၤ ဖီလီၤဘၣ်မံၤမံၤဟါ ပှၤ, တၢ်ရ့တၢ်ကျိၤအရ့ဒိၣ်အိၣ်ဃိန့ၣ်ဒီး ပဒိၣ်ထီၣ်ကျိး, လဲၣ်န့ၣ် ကရီကဒါလီၤ တၢ်ဆၢကတီၢ်တအိၣ်လၢၤဘၣ်. အအံၤဒိၣ်မုၢ်ပှၢ်တဂၤအံၤဒီး အဖိတဂၤအံၤဒီး လဲၤဃုအီၣ်ဃးတၢ်လၢပှၢ်ပူၤလၢမုၢ်ဂီၤလံ တဲဝဲဒၣ်, အံၤန့ၣ်မုၢ်လီၤနုာ်လံ တၢ်တဟဲက့ၤပၢၢ်ထီၣ်ဒံးဘၣ် သူၣ်ကိၢ်သးဂီၤဝဲဃိဒီး ဟဲဃ့သးတၢ်မၤစၢၤတၢ်လီၤ တၢ်တဲအီၤ. တၢ်ဒီးတဝီသးပှၢ်ဒီး နအိၣ်ဖှိၣ်လီၤလဲၤလိၤလံဒီး နတဲလီၤလဲၤလိၤလံ တၢ်တတီၤညါလဲၤဃုအီၣ်ဃးတၢ်တဂ့ၤ ဒီးဖိသၣ်တဂၤမ့ၢ်နၢ်ဖံတၢ်လံ မၤတဘၣ်ဘၣ် တဝီသးပှၢ်တဲအီၤ, တၢ်အါဂၤဒီးအါမံၤတနီၤနီၤဒီး ဘၣ်ဒီးအိၣ်လၢဟံၣ်လၢဃီ တအီၣ်ဘၣ်ကသူဟီဘီၣ်ဘၣ်မၤတပ့ၢ်လဲၣ်က့ၢ်ပၠးလဲၣ်. ကဲ ပာ်ဒ့ၣ်ပာ်ကမၣ်သးတသ့ဘၣ်တၢ်သ့ၣ်ရဲၣ်, ဘၣ်မနုၤအတၢ်လုၢ်လီၢ်သးသမူဒီး ဘၣ်ဖံးအီၣ်ဒီးဘၣ်မၤအီၣ်လီၤ တၢ်တဲအီၤ. ကဲ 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 ပိာ်ခွါမိၤဆိသ့ၣ်ရဲၣ်န့ၣ် က့ၤဃံန့ၢ်သုကျိဖိဝၣ်ဖိဒီး ပကလဲၤထီၣ်ဃုက့ၤဖိဒိၣ်တဂၤန့ၣ်ထံၣ် တၢ်တဲအီၤ. ပှၤဒူဖိသဝီဖိန့ၣ် တီၢ်ပြၢသးလၢန့ၣ် တၢ်တဲဝဲဒၣ်ပှၤက့ၤဟံးန့ၢ်ဝဲထၢၣ်ဖိမီၤဖိကျိဖိဝၣ်ဖိန့ၣ် တဝီသးပှၢ်နာ်က့သ့ၣ်က့ၤထီၣ်ဖဲဟံၣ်ပူၤန့ၣ် ပှၤဟံးန့ၢ်ဝဲကျိဖိဝၣ်ဖိလီၤန့ၣ် ကံၣ်လီၤတုၤဖဲကီၢ်လီၤဒ့လီၤ ကွၢ်တၢ်မုၢ်ပှၢ်တၢ်မံၤသၣ်န့ၣ်, ကဲတၢ်တဲဒိၣ်မုၢ်ပှၢ်, နဲဒၣ်န့ၣ် နက့ၤဆိဝဲကလၢနဟံၣ်န့ၣ်နဟါ, ပဘၣ်လိၣ်လဲၤပျးပခံတဂ့ၤ ပိာ်မုၣ်ပိာ်မၢၤန့ၣ် နအိၣ်လၢဟံၣ်မ့ၢ်တဘူၣ်ဒီး အိၣ်ဒီးနဒိၣ်မုၢ်ပှၢ်ဖဲသ့ၣ်သ့လီၤ. ဘၣ်နီတမံၤ သးက့ၤအိၣ်ဟံၣ်လၢသးဟံၣ်, သးက့ၤအိၣ်လၢသးဟံၣ်န့ၣ်သ့လီၤ တၢ်တဲအီၤ. ပှၤပျၢ်ဖိန့ၣ် ပှၤဒူဖိသဝီဖိဟဲတုၤလံ. ကဲတဝီသးပှၢ် ready ဝံၤလံမ့ၢ်တဝဲ, ready ဝံၤလံ ခဲန့ၣ် ဘၣ်လၢလူၤဆ့မၤဆ့လံ တဘျီန့ၣ် ကၠီထီၣ်ဝဲအိၣ်ဆီဒၢအစိခံအမ့ၣ်အူဖးဆါအဝံၤန့ၣ် ထိၣ်ထီၣ်ခိၣ်လၢဒိၣ်မုၢ်ပှၢ်တၢ်ဟံၣ်လီၢ်ခံန့ၣ် လဲၤဃုဝဲနၤဧၢ. ပှၢ်နတၢ်တဲဝဲဒၣ်ဟးဃုဒီးဟးဃု, ဟးဃုဒီးဟးဃုနၤဧၢ. ဟးဃုဒီးဖဲန့ၣ် 7 နၣ်ရံၣ်လၢာ်ဒီးတထံၣ်ဒံးဘၣ်. 8 နၣ်ရံၣ်လၢာ်တထံၣ်ဒံးဘၣ်. ဟးဃုန့ၣ် တၢ်တဲကတ့ၤတၢ်ဝဲအိၣ်ဝဲ 3 နၣ်ရံၣ်ဘျဲၣ် 4 နၣ်ရံၣ်က့ၤ ကတ့ၤတၢ်န့ၣ် တၢ်န့ၣ်ကဘၣ်လၢအနၣ်ရံၣ် 10 လၢန့ၣ်က့လီၤနၤ. အိၣ်နၤလဲၤတုၤလီၤတၢ်လီၢ်ဖဲန့ၣ် တခွ့တကွၢ်န့ၣ် တၢ်မုၢ်နၤတၢ်ခံးမူမူနီၢ်နီၢ်ဘျီဒီး တၢ်တဲဝဲဒၣ် ဃုလၢမုၢ်နၤတၢ်ခံးန့ၣ် ဃုတဘၣ်ယံၤဘၣ်. ပှၤသဝီဖိလၢကျါတၢ်နၤဧၢ, ဖဲလဲၣ်တၢ်တဲအီၤတဝီသးပှၢ် ဝဲဒၣ်အံၤ လီၤဘှံးလီၤတီၤဒီးလံ ဟဲဃုတၢ်တ့ၤတၢ်တၢ် 3 နၣ်ရံၣ် 4 နၣ်ရံၣ်လံဒီး တၢ်အံၤဒီး မုၢ်နၤခီဖးယီၤလံ. ဟဲဃုလဲၤလိာ်တထံၣ်လၢတၢ်လီၤတိၢ်လီၤဆီတထံၣ်က့ဘၣ်ဒီး ဃုလဲၤလိာ်ဃုဘှ့ၣ်မဲာ်တဲာ်နၢ်ယဲၢ် ဃုဘၣ်ဝဲလဲၣ်နၤတဝီသးပှၢ်. နတၢ်ဒုးဘၣ်က့ၤအိၣ်ဘှံးအိၣ်သါလီၤအသးနၤ ခဲဂီၤမးဟဲဃုဒီးတပဲာ်ဒီး တဝီသးပှၢ်ဒီးကနၣ်ဃီၤဃဲးဃဲးမ့ၢ်ဒုးမ့ၢ်ယတၢ်ဟဲတၢ်အံၤတဘျုးနၣ်ရံၣ် ဃုလဲၤလိာ်ကိးလဲၤလိာ်ဒီးတထံၣ်လၢ တၢ်သီၣ်တၢ်သဲ တထံၣ်လၢတၢ်လီၤတိၢ်လီၤဆီနီတမံၤမံၤ. ကဲမ့ၢ်န့ၣ်ဒီး တမံၤမံၤမ့မ့ၢ်ဒီး သုကမၤယလီၤ ကဲဒူဖိတဝီဘီသ့ၣ် လၢအဂုၤအဂၤသ့ၣ်ရဲၣ်န့ၣ် သုတၢ်ဆိကမိၣ်ယလီၤ. ဒီးဆိကမိၣ်လၢအဂုၤအဂၤဒီး ဆိကမိၣ်တဘၣ်ယလဲၣ် တဝီသးပှၢ် ဒ်သိးဒိၣ်ဖုတဂၤန့ၣ်တဲအသိးန့ၣ် တၢ်ဟဲဃုလံဒီးဟဲဃုတဘၣ်လီၤ ဘၣ်က့ၤဆိဘၣ်စၢၤလီၤဒီး တၢ်န့ၣ်ဖုတလၢ်ဖုလၢ် ဖိဒိၣ်လၢန့ၣ်တဂၤဒီး ဘၣ်ဒီးတၢ်မုၢ်လၢ်လၢာ်လိာ်ညါသ့နၤ မုၢ်နၤတၢ်ခံးယဲၢ် ကီကးရၣ်ကန့ၣ် ကီကးရၣ်ကန့ၣ်တဂ့ၤ, တၢ်တဂ့ၤတၢ်တဝါဘၣ်န့ၣ် ပှၤတမၢသုယၢၤထီၣ်မံၤအသၣ်ဘၣ်. ကဲမ့ၢ်ပက့ၤတခီတဝဲဒၣ်, ပှၤကက့ၤတကၢဒီး ပှၤသဝီဖိလၢကျါဒၣ် ဝဲတဝီသးပှၢ် တဝီသးပှၢ်, လၢလၢလၢ နကွၢ်လၢပာ်ဒံး, တဘျီန့ၣ် ဘၣ်လီၤတဝဲ, အံၤနကွၢ်လၢန့ၣ်တကပၤန့ၣ်တဝဲဒၣ်, ဝ့ၢ်နီၣ်ဘျီဘျ့ၣ်ဖဲန့ၣ် တကဘျၣ်ဖးလဲၢ်ညါဧၢ, ဖဲန့ၣ်နကွၢ်ဒံး, ဒီးသ့ၣ်န့ၣ်နီၣ်ဘျ့ၣ်လီၤဖဲန့ၣ်ဒီး သ့ၣ်ဒံကၣ်ဝၣ်ဒံကၣ်ဘၣ်ဒီး တၢ်လီၤတိၢ်လီၤဆီကိးတမံၤနၤဧၢ ပလဲၤကွၢ်စၢ်ဘျးထံၣ်တဝဲ တဘျီတဝီသးပှၢ်ဒီးပှဲၤစံန့ၣ်လွဲၤလွဲၤတုၤန့ၣ် အုးကဲဃဲၤနၤ, ထံၣ်ဝဲဖဲန့ၣ် တၢ်တွဲဒၣ်ဘီသိၣ်ခီလီၢ်က့ၤ ပှၤကညီခီလီၢ်က့ၤ နီၣ်ဘျ့ၣ်မနၤဘျ့ၣ် သ့ၣ်ဒ့ကၣ်ဝၣ်ဒ့ကၣ်ဖဲန့ၣ်နၤဧၢ, တဝီသးပှၢ်ကွၢ်လီၤဃဲးဃဲးတဲတဂ့ၤအီၤ ဖိဒိၣ်ခွါတဂၤဒီး ကွၢ်ဆၢၣ်မဲာ်ဒီးဘီသိၣ်တဂၤန့ၣ်ဒုး, ဘၣ်ဒီးဘီသိၣ်တဒုန့ၣ်ဒုး တၢ်ကၠီၤလံနၤဧၢ ဘၣ်ဒီးတၢ်အံၤ, ပှၤဒူဖိတဝီဖိကွၢ်ဃီၤဒီးဃဲးဃဲးမ့ၢ်တဝီသးပှၢ် မၤဂ့ၤလီၤတၢ်အံၤဟါ, နဃုကဘၣ်ဒံးအဘီသိၣ်မ့ၢ်ကၠီၤဘျီ တဝၢသးပှၢ်န့ၣ် ဘၣ်ဖဲဆိကမိၣ်တၢ်ခါန့ၣ် လၢတပှီၤကျါန့ၣ် အတၢ်သီၣ်ထီၣ်ဖဲန့ၣ် ဃီဃာ် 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 ဃီဃာ်, ဝ့ၢ်, တၢ်သီၣ်ထီၣ်ဖဲန့ၣ် ဃီဃာ် ဃီဃာ် ပြီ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 န့ၣ် ဝ့ၢ်ဝ့ၢ်ဝ့ၢ်ဒၣ်ဖဲလဲၣ်, ကၠီသုမံၤပှၢ်ဆါဒုးဝဲ မတၤဒုးသီၣ်လၢန့ၣ်ခါလဲၣ်, ကဲ သုကတဲာ်ကတီၤဖးသုကျိၣ်သုဝါန့ၣ်, တပျၢ်ဖိန့ၣ် တၢ်တွဲတဲတကတၢၢ်ဒီး ဖဲတၢ်မဲာ်ညါန့ၣ် ဘီၣ်သီၣ်ဖးဒိၣ်ဒုးတပြံဘၣ် တၢ်တွဲညီဒီးဖဲတၢ်မဲာ်ညါန့ၣ်, ဝ့ၢ်တဝီသးပှၢ်ဒီးပှၤဒူဖိတဝီဖိန့ၣ် အဖၢမၤဆၢဖၢနၤ ဝ့ၢ်တၢ်တွဲကွၢ်တၢ်ဘီၣ်သီၣ်တဒုန့ၣ် အတၢ်မဲာ်သၣ်ချံန့ၣ်အိၣ်မးညါဂီၤဃူကျါနၤ, တပြံဝဲဘီၣ်သီၣ်ဒုဘၣ်, တၢ်န့ၣ်ကိးဝဲဃီၤပျၢ်ခွံပျၢ်န့ၣ်, ဝ့ၢ်ဒီးပှၤဒူဖိသဝီဖိတနီၤနီၤလၢညါခီၣ်ထံးခီၣ်ဘိခါန့ၣ် ပာ်လီၤသးလၢဃုအီၣ်ဃးတၢ်မိၤဆိတဂၤက့ၤ, ဘၣ်ဆၣ်သနာ်က့တုၤလၢဘၣ်ကွၢ်ဆၢၣ်မဲာ်ဒီးဘီၣ်သီၣ်ဝံနါဘိးဘိးယဲၢ်ဘျီန့ၣ် တၢ်တွဲဒၣ် အသူၣ်လီၤတထြၢးအသးလီၤတထြီက့ၤ, ဒ်သိးဘီၣ်သီၣ်တဒုန့ၣ် အိၣ်ဒီးအကၠိကမီၤအဟံးတကၠိယဲၢ်နၤ ပှၤဒူဖိတဝီဖိလၢဟူဒီးတဝီသးပှၢ်န့ၣ် မၤက့ၤတၢ်တဘၣ်တပိၤနီတမံၤလၢၤဘၣ်, ဘီၣ်သီၣ်န့ၣ်အတၢ်အ့ထီၣ်မဲာ်လၢဘၣ်ဘၣ်န့ၣ် ကိးပသူထီၣ်တထံၣ်န့ၣ် သီၣ်လီၤကလၢၤဖဲပှၢ်ပူၤန့ၣ် တပျၢ်ဖိန့ၣ် အတၢ်စိဖုၣ်လီၤသးဘျီန့ၣ် စိလီၤသးန့ၣ် တၢ်တွဲတၢ်ကတညိကဖိဝဲဒၣ် တကတဖိဝဲဒၣ်တဝီသးပှၢ်ဒီးပှၤဒူဖိတဝီဖိယဲၢ်နၤ လၢကတဖိန့ၣ် တၢ်တွဲဟဲစံၣ်တကၢဒီး လၢတၢ်ကတီၢ်တနံၤမ့ၢ်တၢ်သီၣ်ညီဝါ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 န့ၣ် တၢ်တဖိတထံၣ်န့ၣ် ဘီၣ်သီၣ်တဒုန့ၣ် ဖီၣ်ညီဝူဘၣ် ကျိမုၢ်ကျိမုၢ်ကျိမုၢ်ဘၣ်, တဝီသးပှၢ်ကွၢ်အံၤဖျီၣ်, မတၤဒုဟဲလၢတခါလီၤ, ကွၢ်ဒီးလၢတကပၤန့ၣ် တအိၣ်ဒီးလၢဘီၣ်သီၣ်လၢတဒုက့ၤ, ပှၢ်ဘီၣ်သီၣ်လၢတဒုမးတၢ်တွဲဒၣ် ဒိးန့ၢ်ဘီၣ်သီၣ်လၢနမုၢ်ဂုၢ်တဒုန့ၣ် တစဲးဝဲနၤ, ဘီၣ်သီၣ်တဒုဘၣ်ဒီးကဘၣ်ဖဲလိၣ်ဘီဖိသၣ်ခွါထီၣ်ယဲၢ်နၤ, မၤသးလၢဒ်န့ၣ်မၤသးတၢ်ညါပှၤတစဲး, လၢတဒုန့ၣ် တၢ်တွဲတပြံယဲၢ်ဘၣ်, တဝီသးပှၢ်တဲ ဂုာ်ခံဂုာ်ခံ ဒူဖိတဝီဖိသ့, ဂုာ်ခံဂုာ်ခံ, တဘျီန့ၣ် ပှၢ်ပှၤဒူဖိတဝီဖိဂုာ်ခံကၠီၣ်ဒီး တၢ်မၤစံၣ်ဒုတစံၣ်ဒုက့ၤဘၣ်, တဘျီန့ၣ် တၢ်တွဲအဘီၣ်သီၣ်ဖးဒိၣ်လၢအဖျိးမုၢ်ဒုန့ၣ် အပှၢ်ဂၤထီၣ်တဒုန့ၣ် တၢ်တွဲပှၢ်ကညီၤတၢ်န့ၣ် ဒီးကၠိဖိန့ၣ် ဟဲလူၤတဖိအ့ၣ်ဝဲဘီၣ်သီၣ်လၢဝဲတဒုန့ၣ်, ပှၢ်ဘီၣ်သီၣ်ဖဲဖိသၣ်ခွါထီၣ်တဒုန့ၣ် တကၠိဖိန့ၣ် ဘီၣ်သီၣ်ခံန့ၣ် တၢ်ပျၢၤသးလံ, နၤအ့ၣ်ယၤအ့ၣ် နၤဝၤယၤဝၤ နၤဒဲယၤဒဲနၤ တပျၢၤဒီးတပျၢၤ တပျၢၤဒီးတပျၢၤ ပှၤဒူဖိတဝီဖိန့ၣ် ကွၢ်တၢ်မဲာ်သၣ်ချံကျိထီၣ်ကိာ်ပူၤအီထီၣ်မးနၤ, တဝီသးပှၢ်ဒီးပဒိးပဒ့အံၤ တၢ်လီၢ်တၢ်ကျဲသ့ၣ်ဘီၣ်သီၣ်တဘျုးဒုညါမး, ဘၣ်ဒီးတၢ်ခံဒုဘၣ်ဒီးကဂုာ်တၢ်လီၢ်တၢ်ကျဲတကၠိကၠိဟးနၤဧါ, တဲဒၣ်ဖဲန့ၣ်ကတၢၢ်ဒီး ဝါ ဘီၣ်သီၣ်လၢအပှၢ်ထီၣ်တဒုန့ၣ် မၤဝဲဒီး အတၢ်ဖိသၣ်ခွါတဒုမၤဝဲတနၢၤနၤ, ဖျိးပူၤဒီး တုၤလၢဖျိးပူၤန့ၣ် ဂဲၤထၢၣ်ဖဲန့ၣ် ပှၢ်ပှံထီၣ်တၢ်ကိးပသူကိးပတီၤန့ၣ် ကိးပသူဖဲလဲၣ်ကိးပသူန့ၣ် လၢကိးပသူန့ၣ် လၢတဒုန့ၣ် ကိးပသူဒိးန့ၢ်အီၤဒ်နၤ, ဝါ တၢ်ပှၢ်ထီၣ်တဒုန့ၣ် ပှၢ်ကနၣ်တၢ်ကလံၤကျါကျါ ဘၣ်ဒီးတလိၤညါလၢၤဘၣ်, ဂုာ်ဝဲဆိးဝံၤလီၢ်ခံလီၤန့ၣ် ညီထီၣ်ဖဲတပှီၤကျါတၢ်ခဲကျါန့ၣ်လီၤမၢ်နၤ, တုၤလၢလီၤမၢ်လီၤန့ၣ် တၢ်တွဲဒၣ်အိၣ်ထီၣ်က့ၤဘီၣ်သီၣ်ဖဲန့ၣ်တဒုန့ၣ် အဟဲမၤစၢၤတၢ်တဒုန့ၣ် ပှၢ် ဘီၣ်သီၣ်တဒုန့ၣ် တၢ်တွဲကွၢ်ဝဲပှၤဒူဖိတဝီဖိတဝီသးပှၢ်န့ၣ် ခဲန့ၣ်တဘျီခံဘျီ, တဘျီန့ၣ် ဖါပျဲၢ်ထွဲက့ၤဒီးဖဲတၢ်က့ၤကျါန့ၣ် တချုးက့ၤဘၣ်န့ၣ် တဝီသးပှၢ်ဒီးပှၤဒူဖိတဝီဖိကွၢ်ထွဲခံနၤ, ကွၢ်ထွဲခံနၤသ့ၣ် တၢ်တွဲဘီၣ်သီၣ်ဒုန့ၣ် ကွၢ်လီၤပှၤဒူဖိတဝီဖိတဘျီတဘျီ ဒီးမၤဃိးထီၣ်ခိၣ်တဖျၢၣ်ပူၤဒီးက့ၤ ညိဒီးဖဲတၢ်ကတီၢ်ထံးန့ၣ် လီၤမၢ်ဖဲန့ၣ်, ဝ့ၢ် တဘျီန့ၣ် ပှၤဒူဖိသဝီဖိလၢကျါ တဝီသးပှၢ် တၢ်ကဲစးထီၣ်မ့ၢ်လၢကအိၣ်ဖျဲၣ်တုၤလၢကညးပှၢ်ထီၣ်တမီၢ်အံၤန့ၣ်, တၢ်ကဲဒုးယတထံၣ်ဘၣ်နီတဘျီဘျီဘၣ်နၤ, ဘီၣ်သီၣ်ဒုးအ့ၣ်လိာ်သးတီတီဖဲမဲာ်ချံပူၤယဲအံၤန့ၣ်, ဒီးတဝီသးပှၢ်တၢ်တဲအီၤ နတထံၣ်ဘၣ်နီတဘျီဘၣ် ခါခါန့ၣ်ထံၣ်ဘၣ်လံမ့ၢ်ဧါ, ဒီးခံမံၤတမံၤဒီးသးကွၢ်တၢ်ဘီၣ်သီၣ်လၢတဒုဒီးအတၢ်လီၤတိၢ်လီၤဆီနၤ, ဒီးအတၢ်ဟဲမၤစၢၤလၢပှၤဟီဖဲလဲၣ်ဒၣ် ခံမံၤတမံၤဒီး အတၢ်က့ၤမုၢ်န့ၣ် လီၤဃာ်လၢကွၢ်လီၤလီၢ်ခံတဘျီတဘျီန့ၣ် အတၢ်လီၤဃာ်လၢအတၢ်ကတဲပှၤတကၠိကၠိနၤ, ကဲဒူဖိတဝီသ့ၣ်, ဒူဖိတဝီဖိသ့ၣ် တမံၤမံၤတမံၤမံၤ ပကလဲၤပျးဝဲဒၣ်ဘီၣ်သီၣ်တဒုန့ၣ်ခံတဘျီဖိဧါ, တဝီသးပှၢ်, ပ့ပျးလဲၣ်နၤဒၣ်မုၢ်နၤတၢ်ခံး, ဟးပျးကြီလၢ ဘီၣ်သီၣ်တၢ်ကဝဲၤခံဒုးကဲထီၣ်ဝဲလဲၣ်, မ့ၢ်မၤဖဲ ပှၤကူပှၤကညီကတဲတမံၤတၢ်လၢဘီၣ်သီၣ်အခံဒုးကဲထီၣ်ဝဲလဲၣ်နၤ သုပျံၤမတၤလဲၣ်တၢ်တဲအီၤ, ဘီၣ်သီၣ်တဒုအံၤန့ၣ် အမ့ၢ်ဂဲၤနသုန့ၣ် ဂဲၤနသုလၢဖုမုၢ်ကုာ်လံ, အ့ၣ်လိာ်သးလၢတၢ်တဒုန့ၣ်ဝံၤန့ၣ် မ့ၢ်ဘၣ်သးတဖိန့ၣ် တဖိတကဲလံလၢၤဘၣ်, ကွၢ်ဃီဘျးဘျးန့ၣ် အဂ့ၤခိၣ်န့ၣ် ဒ်သိးကတဲကျၢၤဝဲတၢ်တမံၤမံၤ, ကဲ, တဲအါတဲစှၤရ့ၣ် ယမ့ၢ်တဲသုန့ၣ် သူန့ၣ်သူဝါန့ၣ်ဝါ ပျးထီၣ်ယခံ ဝဲန့ၣ် ပှၤဒူဖိတဝီဖိကနၣ်ဃီၤဃ့, ဃဲဃဲ, မ့ၢ်န့ၣ်ဒီး တမံၤမံၤတမံၤမံၤဒီး ကလဲၤပျးထီၣ်လံ, ကဲ မ့ၢ်လဲၤတၢ်မဲာ်ညါနီၤ တဝီသးပှၢ် ယလဲၤတၢ်မဲာ်ညါလံဘၣ်နီတမံၤဘၣ်. ပှၤတဖျၢၣ်ဖိန့ၣ် တဝီသးပှၢ်ဒီးပှၤဒူဖိတဝီဖိန့ၣ် ပှၤတၢ်တွဲဖီၣ်ထီၣ်ဘၣ်တၢ်ထၢၣ်ဖိမီၤဖိကျိဖိဝၣ်ဖိန့ၣ် လဲၤလူၤပျးဝဲဘီၣ်သီၣ်တဒုန့ၣ်အခီၣ်လီၢ်န့ၣ်, လဲၤလူၤပျးဝဲန့ၣ် တၢ်က့ၤသီၣ်တၢ်မဲာ်ညါန့ၣ် တကၢးကၢး တကၢးကၢး အတၢ်မၤသီၣ်ခီ တမ့ၢ်မ့ၢ်က့ၤကစီၤဒုတမ့ၢ်ဘၣ်. အတၢ်ဒ်သိးပှၤဟဲလူၤပျးခီၣ်လီၢ်ကဘၣ်န့ၣ် မၤဝဲသ့ယဲၢ်တၢ်တဒုန့ၣ်, မ့ၢ်ဘီၣ်သိၣ်ဖဲလဲၣ်ဒုဖဲလဲၣ်ဒု တ့ၢ်အက့ၤတဘၣ်လၢနၤမုၢ်နၤတၢ်ခံး, လဲၤလူၤပျါဘီၣ်သိၣ်အခီၣ်လီၢ်န့ၣ် လဲၤလဲၤတယၢ်ဖိလၢ တၢ်မဲာ်ညါန့ၣ် ထံၣ်ဝဲမ့ၣ်အူန့ၣ် ကဲပံလ့ ပံလ့ပံလ့နၤဧၢ ဝဲနၤတဘျီန့ၣ် လဲၤဘူးထီၣ်ဘူးထီၣ်ဖဲထံၣ်တုၤကွၢ်ကၠိဖျါန့ၣ် ဖဲသ့ၣ်ဖးဒိၣ်တခိၣ်န့ၣ်အခီၣ်ထံးန့ၣ် အိၣ်ဒီးဝဲဒၣ်မီၤနဲၣ်ဖဲန့ၣ်တပၤနၤ အတၢ်စၢလီၤဝဲပ့ၢ်ပိာ် ဒ်သိးလၢ စၢၤဝဲဒၣ်သဒၢမုၣ်ပ့ၢ်ပိာ်န့ၣ် ဆ့ၣ်နီၤအါထိးလၢပ့ၢ်ပိာ်ပူၤန့ၣ် ဖဲအကပၤန့ၣ် အိၣ်ဒၣ်အိၣ်ဆီဒၢဖဲန့ၣ်တဖျၢၣ်ကဲပံလ့ ပံလ့ပံလ့ တဝီသးပှၢ်ကွၢ်အၢ တဒိၣ်ဖုသ့ၣ် တၢ်မဲာ်ညါဟိတန့ၣ်တပၤမးနၤ ဖုသီခါတပၤမးတၢ်ဟါ ကဲကဲကဲ ဒီးတၢ်လီၢ်တၢ်ကျဲသ့ၣ်တဖၣ် သီခါဟဲအါထီၣ်တၢ်အံၤဒီးကပျးဒီးမူၤဘၣ်ဖုမး တၢ်အံၤသူၣ်ကိၢ်သးဝါလၢဂီၢ် ယကဲမ့ၢ်ပလဲၤန့ၣ် တဘျီန့ၣ် အဝဲသ့ၣ်လဲၤဃီၤပြီပြီတုၤဝဲဖဲန့ၣ်တပၤန့ၣ် အမဲာ်ညါလီၤန့ၣ် ဘၣ်လီၤဝဲဝံၤလီၤန့ၣ် တချုးတဲထီၣ်တၢ်ဒီး မီၤနဲၣ်တပၤန့ၣ် အတၢ်တဲအီၤတၢ်န့ၣ် ကဲ တၢ်တဲအီၤတကးဖုပှၢ်ဧၢ ခါခါန့ၣ် သုဟဲဃုက့ၤပှၤလၢအဆါပှၤလီၤမၢ်တဂၤန့ၣ်ဧါ တၢ်တဲအီၤ တဝီသးပှၢ်တဲအီၤဒီးလဲၤသ့ၣ်ညါကလီၤ တၢ်တဲအီၤမီၤနဲၣ် သ့ၣ်ညါဝဲသ့ၣ်တၢ်တဲအီၤ နကွၢ်ဖဲတၢ်ကပၤတဂၤန့ၣ် ဘျီတဝီသးပှၢ်ကွၢ်ဃီၤဃဲးဃဲးအၢ ဘၣ်ဝဲဖိဒိၣ်ဖဲအလီၤမၢ်တဂၤန့ၣ် ပှၢ်တၢ်တွဲအလိၤန့ၣ် အိၣ်ဒီးတၢ်ပူၤလီၢ်ပူၤတ့ၢ်န့ၣ် ပှၤဘံညီလၢတၢ်ဘီက့မနၤက့နၤ တဖျၢၣ်ဖိန့ၣ် မီၤနဲၣ်န့ၣ် အုၣ်ထီၣ်ဝဲပ့ၢ်ပိာ်န့ၣ် ချံးထီၣ်ဝဲပ့ၢ်ပိာ်ဝံၤလီၤဒီး အတၢ်ဆံၣ်ဒီးတဲတကိးတၢ်လၢအဒူဖိသဝီဖိန့ၣ် ဝဲနၤ တဘျီဒီး တဝီသးပှၢ်ဂဲၤထၢၣ်ဘျီဒီးကွၢ်ဝဲ ကဲဖိဒိၣ် ဖိဒိၣ် ဖိဒိၣ် ဖီၣ်လီၤတဝီသးပှၢ် ဖျီၣ်နၤ နဟဲသ့ထီၣ်လၢမုၢ်နၤတၢ်ခံး အါ ဟဲသ့ဝဲသ့ၣ်တၢ်တဲအီၤဖိဒိၣ် န့ၣ်နၢ်ပူၤနၢ်တ့ၢ်တအိၣ်ဝဲဒ်တဲ တံၤတဲပာ်နသုမၢလီၤပာ်နသုမူးမူးနီၢ်နီၢ်ဒီး တၢ်တတီၤညါဟးဃုအီၣ်ဃးတၢ်ဒ်တဂ့ၤ နဟဲဃုအီၣ်ဃးတၢ်ဒီးနလီၤမၢ်ပ့ၤလၢခံဒီးနမိၢ်ဒီးပှၢ်သူၣ်ကိၢ်သးဂီၤတၢ်လဲၤဃ့သးတၢ်မၤစၢၤဒီးဟီၣ်ဒီးယၢၤဒီးသးကညီၤဘၣ်ယမၤတဘၣ်ဘၣ် ဒီးဖျီန့ၣ်တၢ်န့ၣ် နဟဲအိၣ်လၢအံၤဟီဒီးနဘၣ်ဒိ ဘၣ်လီၤမတၤဒုးတၢ်ဂ့ၢ်တၢ်ကျိၤကဲသးနၤတမံၤလီၤ. တၢ်ဂ့ၢ်တၢ်ကျိၤဒုးကဲသးသးနၤတၢ်တဲအီၤဖါတံၢ်, ဘၣ်မနုၤဃိလဲၣ် ဖဲမုၢ်ဂီၤကီၢ်န့ၣ် သးပာ်သးလၢသးကဟဲဆိဆိက့ၤဆိဆိလီၤ. တၢ်တနံၤညါအံၤဒီး ပှၢ်သးဟးဃုတၢ်ဒီဒီနံၤ တထံၣ်တၢ်မံၤလၢ် ဒ်သိးလၢတၢ်ဟိတၢ်ဃီထီမံၤသၣ်တထံၣ်တၢ်နီတမံၤဘၣ်. သးဟးဃုညါလၢတၢ်ကိၢ်တၢ်ဂီၤပူၤန့ၣ် ဟးဃုတၢ်စ့ၢ်ထီၣ်န့ၣ် ပှၢ်တၢ်တွဲမုၢ်ဘၣ်န့ၢ်သးဒီး မုၢ်ဘၣ်န့ၢ်သးဒီး ဆိကမိၣ်သးဒီးကဟဲက့ၤဒီး ဟဲက့ၤတကုာ်ဖိဒီး လၢတၢ်ဘၢၣ်စၢၤန့ၣ် မုၢ်ဟါတုၤ, မုၢ်ဟါတုၤန့ၣ် ဟဲက့ၤဒီးဖဲန့ၣ်တခါခံခါတဖျၢၣ်ဖိန့ၣ် လၢလီၢ်ခံန့ၣ် သီၣ်ဒီးလၢဘီသိၣ်ကညီၤထီၣ်တၢ်တဒုဒၣ်, သးဃၣ်လီၤလီၢ်ခံန့ၣ် သးဖုမၤဆၢဖုန့ၣ် တဝဲဘီသိၣ်ဖးဒိၣ်တဒုန့ၣ် တပျံၤဘီသိၣ်ဘၣ် တဲဝဲဒၣ်. လၢတၢ်ပျံၤတၢ်ဖုးန့ၣ် အတၢ်ကဲညိၣ်တဖိသး သးဆိကမိၣ်သး သးကခးဒီးကျိတထံၣ်, ခးတချုးလၢၤဘၣ် တၢ်အဝဲဘၢၣ်စၢၤဘူးတလၢာ် တဲဝဲဒၣ်ဘၢၣ်စၢၤန့ၣ်, တၢ်တဖိဝဲသးန့ၣ် တဖျၢၣ်ဖိန့ၣ် သးကြၤလီၤဝဲသးန့ၣ်, သးကြၤသးဆိလီၤသးသးန့ၣ် တၢ်သးဆိတချုးလၢၤဘၣ် ပျဲဝးထံၣ်န့ၣ် ဘၣ်တပျၢ်ဖဲသးလၢခံန့ၣ် သးဘၣ်ဃုာ်ဒီးသးခံန့ၣ် သးကျိန့ၣ်ဖျီက့ၤန့ၣ်, သးလီၤဃ့န့ၣ်ပြူၤ, လီၤဃ့ပြူၤန့ၣ် တၢ်တဘၣ်ဖဲကဂဲၤထၢၣ်ဆ့ၣ်နီၤကပံကပၤန့ၣ် သးဆိကမိၣ်သးဒ်သးသံလံနၤ. ဖဲန့ၣ်တဘျီန့ၣ် တၢ်တွဲဘီသိၣ်ဖးဒိၣ်တဒုန့ၣ် ဃၣ်ဃီၤသးဝံၤကဟဲတဖိကျါယၤလီၤ. တဘျီန့ၣ် တၢ်တွဲလၢတၢ်တတိၢ်သူၣ်ပာ်သးပူၤန့ၣ် ဘီသိၣ်ဖးဒိၣ်က့ၤတဒုယ့ၣ် တဲဝဲဒၣ် မ့ၢ်အိၣ်တၢ်လီၢ်တၢ်ကျဲဖဲလဲၣ်န့ၣ် တယာ်တဘၣ်ဘၣ်. အတၢ်ဟဲတဖိဝဲဒၣ်ဘီသိၣ်ဖဲအတၢ်ပှၤသးတဒုန့ၣ် တဖိသးဖဲန့ၣ် တၢ်တွဲတထံၣ်န့ၣ် ဝဲတၢ်တဒုန့ၣ်ဖျိးပူၤနၤ ဖျိးပူၤန့ၣ် ခံဒုန့ၣ် အ့ၣ်ငဲၤငါလီၤသးဖဲန့ၣ် တၢ်တွဲတဖျၢၣ်ဖိန့ၣ် ဘီသိၣ်လၢအဝဲကအီၣ်သးတဒုန့ၣ် အတၢ်မၤဝဲဒၣ်လၢ အတၢ်ဟဲမၤစၢၤသးတဒုန့ၣ်တနၢၤဘၣ်လီၤဒီး ဘီသိၣ်လၢတဒုန့ၣ် အတၢ်စံးဝဲဒၣ်, ယလီၤဒၣ်က့ၤတၢ်တဒုန့ၣ် ပှၤအတၢ်ဟဲဃီၤဖြီဖြီ အတၢ်အ့ၣ်ထီၣ်ဝဲသးဆ့ကၤန့ၣ် ကျးထီၣ်ဝဲသးန့ၣ် တမ့ၢ်လၢအ့ၣ်ဆါဝဲက့ဘၣ် အတၢ်တွံထီၣ်သးဒီးကၠီဝဲသးန့ၣ် သးဆိကမိၣ်သးသးသးပူၤဒီး ဘၣ်ဒီးတဘျီညါဒ်သးသံလၢအသး ဆိကမိၣ်သးလၢတဒုကဟဲမၤစၢၤသးဒုးအီၣ်သးလံ ဘၣ်ဆဲးဘၣ် အတၢ်ဟဲက့ၤကွဲန့ၢ်သးလၢ မီၤနဲၣ်တပၢ်အံၤအအိၣ်အံၤ တဲဝဲဒၣ်, မ့တမ့ၢ်လၢဘီသိၣ်တဒုန့ၣ်ဒီး မီၤနဲၣ်တပၢ်အံၤအဃိဘၣ်ဒီး သးကဲထီၣ်တဲပြဲၢ်ဖးယံာ်လံ တၢ်တဲအီၤဖါတံၢ်ဧၢ, ပှၤနၤ တဝီသးပှၢ်ကျဲၤကျါဃဲၤဃဲၤ ဘၣ်ဒီးတိၢ်ဘီသိၣ်ဒုးကဘၣ်ဒီးတဒုဃီလီၤနၤ, ပှၤတဝီသးပှၢ်န့ၣ် ဆ့ၣ်နီၤဘါလီၤဝဲတကျိးခိၣ်တကျိးခံ ဘါလီၤဝဲဒီးမီၤနဲၣ်န့ၣ်, ပှၤနၤတၢ်တဲအီၤမီၤနဲၣ် တၢ်ဘျုးတဆံးဘၣ်, တၢ်ဘျုးတဆံးဘၣ်လၢမၤစၢၤဝဲဒၣ်သးဖိဒိၣ်ခွါတဂၤအံၤ တၢ်တဲအီၤ မီၤနဲၣ်န့ၣ် တၢ်တွဲဒၣ်ကွၢ်ဃီၤဒၣ်ဃဲၤဃဲၤဘၣ်နီတမံၤဘၣ် တၢ်တဲအီၤတကးဖုပှၢ် မၤစၢၤသ့ဖဲတၢ်သ့တၢ်ဘၣ်အိၣ်ဒီးပှၤဖဲတစဲးတမှဲးဖိဒီး ပမၤစၢၤသ့ဒီးပမၤစၢၤလီၤ တၢ်တဲအီၤ, ပကကွၢ်ကပၤက့ၤပှၤသးသမူယဲတသ့ဘၣ်, တၢ်လၢဟီၣ်ခိၣ်ဖိန့ၣ် ကသ့ၣ်ဂ့ၤန့ၣ် ဘၣ်သ့ဘၣ်ဖံးဘၣ်မၤဘၣ်လဲၤဘၣ်အီၤလီၤ တၢ်တဲအီၤ, ဒီးသုဒုသုတဝီဒီးတၢ်ဂ့ၢ်တၢ်ကျိၤန့ၣ် ကဲထီၣ်သးကလဲၣ် တၢ်တဲအီၤ, ပ ပှၤတဝီသးပှၢ်န့ၣ်စ့ပၠးဝဲစးထီၣ်လၢအခီၣ်ထံးအခီၣ်ဘိန့ၣ် တၢ်တွဲတတီၤဘၣ်တတီၤ တတီၤဘၣ်တတီၤတုၤလၢအကတၢၢ်န့ၣ် အံၤဒ်ပှၤကညီဒီးဖဲဒူပူၤသဝီပူၤဒ်သံဒ်တဘျုးဂၤလံ. အဃိန့ၣ်သံဒီးသီခါဖဲန့ၣ်တပၤ တဲပၠးဝဲတၢ်ဂ့ၢ်တၢ်ကျိၤန့ၣ် တဲပၠးဝဲဒၣ်ဝံၤဝံၤလီၤဒ်န့ၣ် ဖဲလဲၣ်တၢ်တဲအီၤမၤနၢၤ ပှၤနၤဝံသးစူၤလီၤ တဲတကိးတၢ်လၢနၤဒ်မုာ်မး ဘၣ်ဆၣ်သနာ်က့တၢ်အံၤမုၢ်နၤခီဖးဖီမုၢ်တကွၢ်မုၢ်လံ ပကဘၣ်က့ၤဒံး အဃိန့ၣ် ခဲမုၢ်ဆ့ၣ်မးနီၤ တၢ်တဲအီၤမၤနၢၤဖိဧၢ ပကဟဲကၠီၤန့ၢ်နဆိတၢ်တဲအီၤ တလိၣ်ဘၣ်တလိၣ်ဘၣ်တၢ်တဲအီၤတကးပုၢ်ပှၢ် တမံၤတမံၤန့ၣ် သးဝဲဒၣ်ဒ်သးကလဲၤလီၤကြီဆိဒၣ်ဝဲ လၢဒူပူၤသဝီပူၤန့ၣ် သးကလဲၤလီၤဒၣ်ဝဲ ဒ်သိးဒီးသီခါတၢ်ဖံးတၢ်မၤအတၢ် ပကတဲမးတၢ်သိၣ်တၢ်သီအိၣ်သိးန့ၣ် တလိၣ်ဟဲဆှၢဘၣ် သးကလဲၤလီၤကြီဆိဒၣ်ဝဲ မ့မ့ၢ်ဒ်န့ၣ်ဒ်ဂ့ၤလံတၢ်တဲအီၤ အဝဲဒၣ်မၤနၢၤ နမ့ၢ်ဟဲဒီးပတူၢ်လိာ်ခီၣ်ဆၢနၤတၢ်တဲအီၤ ကဲတၢ်တဲအီၤဖိဒိၣ် ဂဲၤထၢၣ်ဂဲၤထၢၣ် တဘျီန့ၣ် အဝဲသ့ၣ်ဂဲၤထၢၣ်လီၤဒ်မၤနၢၤဖိန့ၣ် တၢ်တဲအီၤကဲတကးပုၢ်ပှၢ် သုမ့ၢ်က့ၤဒီးပလီၢ်သူၣ်ပလီၢ်သးက့ၤအီၤတၢ်တဲအီၤ တ့ဘၣ်တ့ဘၣ်တဝဲ တဘျီန့ၣ်တကူၣ်သ့ၣ်န့ၣ် ဟဲက့ၤနၤ ဟဲက့ၤဒီးဟဲက့ၤ ဟဲက့ၤဒီးဟဲက့ၤန့ၣ် ပှၤလၢကျဲဒ်ကွၢ်တၢ်မဲာ်သၣ်ချံဒ်အဖျၢၣ်ပှဲၤန့ၣ် ကွၢ်တၢ်ခိၣ်တၢ်ဃၢၤဝးယံၤဒီး ဒီးကျိတဝီန့ၣ် မ့ၢ်ပာ်လီၤဒ်ဘျီညါဒ်ဘၣ်ခးဒီးကျိနၤ တၢ်ဃုထၢတလိၣ်ဘၣ်. ဘၣ်ဆၣ်သနာ်က့န့ၣ် တၢ်တဲဒၣ်အဝဲသ့ၣ်တဖှဲးန့ၣ်ဒ်ဟဲက့ၤလၢကျဲန့ၣ် တတိၤလၢတၢ်မၤတံာ်တာ်လၢဘီသိၣ်တဒုန့ၣ်က့ဘၣ်. က့ၤ က့ၤက့ၤက့ၤတုၤဝဲလၢဒူလၢသဝီန့ၣ် တမ့ၢ်ပမ့ၢ်တဲလၢ မီၣ်နဲၣ်ပိလိကဒီးတပၤန့ၣ် မီၣ်နဲၣ်တပၤန့ၣ် တမ့ၢ်လၢပှၤယံၤပှၤယီၤဘၣ် ဘၣ်မီၣ်နဲၣ်ပိလိန့ၣ် ပှၤမီၣ်နဲၣ်ပိလိန့ၣ် တၢ်တဲန့ၣ် ဖဲပှၤတဝီဖိက့ၤတလၢလီၤန့ၣ် ဖးပျဲကွၢ်တၢ်လၢ တၢ်နၢၣ်ထံးပှၢ်ကတီၢ်ထံးအိၣ်လၢတပှီၤဖးဒိၣ်ဖဲန့ၣ်တပူၤန့ၣ် တၢ်သီၣ်ညါဃီဃာ် ဃီဃာ်ဃီဃာ်နၤ တဘျီန့ၣ် မီၣ်နဲၣ်ပိလိန့ၣ် အချံသီၣ်လီၤလံ ကဲ တၢ်ဟဲဝံၤဧၢ တၢ်ဘျုးဖးဒိၣ်လီၤ တၢ်ဘျုးဖးဒိၣ်လီၤ လၢနမၤစၢၤဝဲဒၣ်ပှၤဒူဖိသဝီဖိန့ၣ် အံၤဒ်နမ့ၢ်တမၤစၢၤဘၣ်ပှၤဒူဖိသဝီဖိဒီး တၢ်သံတၢ်ပှၢ်ဒ်ပှၤကညီန့ၣ် ကသံအါထီၣ်အါထီၣ်ကွ့ၢ်ကွ့ၢ်လီၤ. အဃိဒုးဂ့ၤဒိၣ်မး ဂ့ၤဒိၣ်မး လၢနမၤစၢၤပှၤဒူဖိသဝီဖိန့ၣ် ဒ်သိးနပာ်ဖှိၣ်အါထီၣ်ဝဲနတၢ်ဘူၣ်တၢ်တီၢ် နတၢ်ဂ့ၤတၢ်ဝါသ့ၣ်တရၢန့ၣ် ဂ့ၤလၢနဂီၢ်လီၤ. အဃိန့ၣ် တယံာ်တမီၢ်ဘၣ်န့ၣ် နတၢ်အိၣ်မူနနီၢ်ခိက့ၢ်ဂီၤန့ၣ် ကဆီတလဲသးဒ်သိးဒီးပှၤကညီမုၢ်ဆ့ၣ်မုၢ်ဂီၤ နကအိၣ်ဘီၣ်နကအိၣ်ညီဘၣ်က့ၤဒ်သိးပှၤကကူပှၤကညီလီၤ တၢ်တဲအီၤ. ပှၤတဲကတၢၢ်န့ၣ် ဘီသိၣ်ဖးဒိၣ်ဒ်န့ၣ်တပြံဘၣ် ဟဲထီၣ်ညါကးကၢကးကၢန့ၣ် ဟဲဃီၤဘိဃီၤ ဘိဃီၤဘိဃီၤတုၤဝဲမီၣ်နဲၣ်ခီၣ်ထံးန့ၣ် အတၢ်မံနီၤဃဲ မၤဖျ့ဖျိလီၤအမဲာ်န့ၣ် ကၠီကဲ ကၠီကဲ ပှၤတၢ်ဘှါဂ့ၤမးနၤဧၢ ဘှါလီၤဆီဒီးသၣ်မံညီၤယဲဘၣ် အဃိန့ၣ်ဒီးထံၣ်လၢ တနီၤနီၤဟဲခီမ့ၢ်ဝဲဒၣ်တဲဒၣ်တၢ်တဲဘၣ်မ့ၢ်တၢ်တဲလီၢ်လံၤဟါမ့ၢ် နတဲသီထီၣ်က့ၤက့န့ၣ်ဟါ တနီၤနီၤတသ့ၣ်ညါဘၣ်. အဃိန့ၣ် အဲၣ်ဒိးစံးပၠးက့ၤတၢ်တဲဘၣ်န့ၣ် အကဲဒၣ်တၢ်တဲအသီလီၤနီၤ တၢ်မၤဒ် မ့ၢ်ဘၣ်တဲဒ်အဆဲးလၢ မိၤဆိဖါပီၤကိၢ်အစဲးန့ၣ် တၢ်လၢတၢ်ဟဲဝံတဂၤန့ၣ် ခီၣ်ထံးခီၣ်ဘိခါန့ၣ် အအိၣ်ဝဲဒၣ်ဒီးသရၣ်ဖးဒိၣ်ဖုသးပှၢ်တဂၤယဲ အပၢ်တဂၤန့ၣ် အဃိန့ၣ်န့ၣ် အတၢ်ဟဲကဲသးတလံၤတပျၢ်လၢမၤကမၣ်တၢ်တၢ်သိၣ်တၢ်သီကဲထီၣ်ဝဲဘီသိၣ်အဃိန့ၣ်ဒီး အဝဲဒၣ်သရၣ်ဖးဒိၣ်ဖုသးပှၢ်တဂၤန့ၣ် မၤစၢၤတသ့ယဲဘၣ်. အဃိန့ၣ် တၢ်အးလီၤက့ၤလၢမိၤဆိဖါပီၤကိၢ်အစုပူၤ ဟဲက့ၤအိၣ်ဒီးမိၤဆိဖါပီၤကိၢ်ဖဲန့ၣ်တတီၤဖိ ဟဲက့ၤမၤစၢၤမိၤဆိဖါပီၤကိၢ်န့ၣ် မိၤဆိဖါပီၤကိၢ်န့ၣ် ကမၤစၢၤလၢကဒုးကဲထီၣ်က့ၤလၢပှၤကူပှၤကညီဒ်သိးလၢညါလီၢ်လီၢ်န့ၣ် ဒုးကဲထီၣ်ဝဲတသ့ဘၣ်. ခံန့ၣ်ဒီး ဘၣ်ဆၢဘၣ်တြီၤလၢမီၣ်နဲၣ်ပိလိန့ၣ် ဟးတီထွဲန့ၣ် ဟဲဘၣ်ဒီးလၢမိၤဆိဖါပီၤကိၢ်အဒူအသဝီအဃိန့ၣ်ဒီး မိၤဆိဖါပီၤကိၢ်န့ၣ် ဃ့ဝဲတၢ်မၤစၢၤလၢမီၣ်နဲၣ်ပိလိအအိၣ် ဒ်သိးဒီးကမၤစၢၤတၢ်ဘၣ်ဃးလၢတၢ်ဟဲဝံန့ၣ် ကက့ၤကဲထီၣ်ဘၣ်က့ၤလၢပှၤကူပှၤကညီ လၢတၢ်ဂ့ၢ်ဒ်န့ၣ်အဃိန့ၣ် အးလီၤက့ၤလၢမီၣ်နဲၣ်ပိလိအစုပူၤဒီး အဝဲပျးထွဲမီၣ်နဲၣ်ပိလိအခံန့ၣ်လီၤ. ကဲန့ၣ် ပှၤနၤတဘျီန့ၣ် မီၣ်နဲၣ်ပိလိန့ၣ် ကွၢ်လီၤဝဲဃဲဃဲတၢ်တဲအီၤကဲ တၢ်ဟဲဝံဧၢ, ခါခါဒ်ဒ်သိးလၢညါပူၤကွံာ်သးတဲနၤ မၤလၢတၢ်ဂ့ၤတၢ်ဝါ နကလီၤဘဲ ဖဲလၢနကလီၤဘဲန့ၣ် ပှၤကူပှၤကညီန့ၣ်တဲတဂ့ၤ ဆၣ်ဖိကီၢ်ဖိလၢအသမူဒ့မး နဟးအီၣ်တန့ၢ်ဘၣ်. နအီၣ်မ့ၢ်န့ၢ်န့ၣ် နအီၣ်ကန့ၢ်လၢအဝဲဒၣ်အသံလီၤ တၢ်တဲအီၤ. အဃိန့ၣ် မ့ၢ်ဘၣ်ဃးလၢတၢ်ဟဲဝံနာ်က့သ့ၣ် တၢ်တဲဝဲဒၣ်ပှၤမၤလၢပှဲၤဝဲလၢတုၤလီၤတီၤလီၤယ့လီၤ. တၢ်မူန့ၣ်တအီၣ်ဝဲဒၣ်ဘၣ် အီၣ်ဒၣ်ဖဲတၢ်သံလီၤနၤ တမ့ၢ်လၢပှၤကညီသံကၠီၣ်ဘၣ် ဆၣ်ဖိကီၢ်ဖိအသံကၠီၣ်န့ၣ်လီၤ အီၣ်ဝဲဒၣ်န့ၣ်. အဃိန့ၣ် မၤဝဲဖဲန့ၣ် ယံာ်ထီၣ်ယံာ်ထီၣ်န့ၣ် ပကတဲလၢခါခါန့ၣ် မ့မ့ၢ်ဒ်သိးလၢမုၢ်ဆါခီန့ၣ် မၤကဲထီၣ်က့ၤသးလၢပှၤကညီန့ၢ်လံ. တၢ်မၤမုၢ်မ့ၢ်နၤခီန့ၣ် အကဘၣ်က့ၤကဲထီၣ်က့ၤလၢဘီသိၣ်လီၤ. တၢ်မၤအဝဲမ့ၢ်မၤတၢ်ဂ့ၤထီဘိထီဘိထီဘိယဲန့ၣ် အကက့ၤကဲဘၣ်က့ၤပှၤကညီလီၤထူလီၤယိာ်ထီဘိယဲန့ၣ်လီၤ. တဘျီအိၣ်ဝဲဖဲမီၣ်နဲၣ်ခီၣ်ထံးန့ၣ် ဝဲပမ့ၢ်တဲလၢဖုန့ၣ် တၢ်တဲဝဲဒၣ်မီၣ်နဲၣ်န့ၣ် က့ၤဆ့ၣ်နီၤအါထိးဒီးထုကဖၣ်သးကမဲ ဝံၤလီၤန့ၣ် တၢ်တဲမံနၤ မံ မံမံပၢၢ်တုၤလၢမုၢ်ဝါထီၣ်လီၤန့ၣ် မီၣ်နဲၣ်န့ၣ် ပှၤကတဲာ်ကတီၤထီၣ်ဘၣ်ဃးလၢအသဘ့တဖျၢၣ်န့ၣ် လဲၤလီၤကြီဆိလၢ ဒူပူၤသဝီပူၤန့ၣ် တၢ်ကဘၣ်လဲၤဒၣ်အိၣ်ဝဲဒၣ်တစဲးဖိညါက့ ကဘၣ်ဖဲန့ၣ် 30 ဖိညါက့နၤ. တုၤလၢလဲၤလီၤဝဲတုၤလၢဒူပူၤသဝီပူၤဘျီဒုး ဘၣ်ဒီးလၢဖုသီခါပှၢ်တပၢ်န့ၣ် အကးပံယၤတကၢ်ဖုပှၢ်န့ၣ် အတၢ်ဟဲက့ၤလၢဘၣ်ဆၢဘၣ်တီၤယံလီၤနၤဧၢ, ပလီၤ ဖုသီခါန့ၣ် တၢ်ဝဲမၤသးအိၣ်ဘူးလီၤဒီး ဟဲလီၤဒူလၢဒူပူၤသဝီပူၤ ဟဲလီၤကြီဆိဝဲဘူးတစဲးဖိန့ၣ် အတၢ်ဟဲက့ၤထီၣ်လီၤဒီး ဖီလီၤတၢ်တဲအီၤမ့ၢ်နဲၣ်ဖိ ပှၤတဲဟူထီၣ်သါလီၤန့ၣ်နၤလီၤဧါ တဲဝဲဒၣ်ဖဲပှၤဟဲကွၢ်ဝဲဒၣ်ဖဲမဟါကီးန့ၣ်, သးလီၤမၢ် တၢ်တဲအီၤဖုသီခါ ဘၣ်လီၤဘၣ်မံမံအီၤ, ပှၤန့ၣ်တၢ်တဲအီၤတကၢ်ဖိ အဝဲဒၣ်နဲၣ်ဖိဧၢ, နဟဲကွၢ်ဖဲတၢ်လီၢ်တၢ်ကျဲဝဲဒံး ပှၤလီၤဘၣ်ယိၣ်ရၤမး အိၣ်ဒီးဘီသိၣ်ဝံနါတနီၤနီၤတဲဝဲဒၣ်က့န့ၣ်, လၢတၢ်ဂ့ၢ်ဒ်နုၤအဃိန့ၣ် နမ့ၢ်မံဘၣ်ဖုးလၢခ့ပူၤလၢပှၢ်ပူၤန့ၣ် နကကွၢ်ဆၢၣ်မဲာ်ဝဲဒၣ်တဲဝဲဒၣ် ဘီသိၣ်ဝံနါဒီးတၢ်အၢတၢ်သီ ဖုကွံဒီးနကပျးဒီးမူဘၣ်ဖုးဒီး တမံၤတမံၤယသးဝဲဒၣ်န့ၣ် သးအိၣ်လၢဖၠၣ်လဲၣ်န့ၣ် တရီးဖိဘျီန့ၣ် တဂၤယ့ၢ်လီၤ နဟဲအိၣ်ဒီးသးလဲၣ်န့ၣ်ဝံၤလီၤတၢ်တဲအီၤ, ကပူၤဖျဲးဒိၣ်တစဲးဖိမး တၢ်ဘျုးလီၤ တၢ်တဲအီၤဖုသီခါ ဘၣ်ဆၣ်သနာ်က့ဒ်သးဝဲဒၣ်သးလဲၤလၢတၢ်ဂ့ၤတၢ်ဂၤဒ်တသ့ဘၣ်, သးပာ်သးသးကအိၣ်ဖဲန့ၣ် သးကအိၣ်ဖဲလီၤ တၢ်တဲအီၤ သးတကွၢ်လၢဒူပူၤလၢသဝီပူၤဘၣ်, သးအိၣ်ဒၣ်ဖဲခ့ပူၤလၢပှၢ်ပူၤန့ၣ်လီၤ. ဒီးတၢ်တဲဒီးမ့ၢ်နဲၣ်ဖိဧၢ နတပျံၤဒီးဘီသိၣ်ဝံနါမနုၤဝံနါန့ၣ် ပျံၤဒ်တပျံၤဘၣ် တၢ်တဲအီၤဖုသီခါ တၢ်သးဟး ဝဲဒၣ်သးဟးတီထွဲလၢခ့ပူၤလၢပှၢ်ပူၤ တၢ်နံၣ်တဖၣ်နံၣ်အလါတဖၣ်လါညါ တၢ်တဲအီၤ, မ့မ့ၢ်န့ၣ်န့ၣ် ဘၣ်နီတမံၤဘၣ် တၢ်ဂ့ၢ်ကီတအိၣ်ဘၣ် မ့ၢ်တၢ်ဘၣ်ယိၣ်လၢနဂီၢ်မ့ၢ်တအိၣ်ဘၣ် နမ့ၢ်တပျံၤတၢ်ဘၣ်မး ကဲမ့ၢ်ဖုသီခါက့ၤဆိဒီးပဲာ်ဒီးနီၤ, တဲကတၢၢ်န့ၣ် တၢ်တဲဝဲဒၣ်ပှၤ ခံဂၤန့ၣ်က့ၤထီၣ်ဒီးက့ၤထီၣ်လၢန့ၣ် ဒီးတကၢ်ဖုပှၢ်န့ၣ် ကွၢ်ဂီၤဃဲးဃဲးမ့ၢ်ဘၣ်တၢ်တဲအီၤဖုသီခါ, မ့ၢ်နဲၣ်တပၢ်အံၤလီၤဃာ်လၢထံဒိၣ်လီၤကစၢ်သးအူဂ့ၤထီၣ်လဲၣ်နၤ မၤတဘၣ်ဘၣ် တၢ်တဲအီၤတကၢ်ဖုပှၢ် လိၣ်ကနၣ်ဃုတဂ့ၤ, တၢ်ပကွဲမုာ်လံ တဟဲဘၣ်လီၤမၤဘၣ်ဘၣ်. မ့မ့ၢ်လၢမ့ၢ်နဲၣ်န့ၣ် တၢ်တဲလဲၤလီၤဒီးဖဲသဝီပူၤန့ၣ် လီၤကြီဆိန့ၣ် ပှၤဒူဖိသဝီဖိဒီးသဝီသးပှၢ်န့ၣ် အိၣ်ခိးလီၤခိၣ်မုၢ်မုၢ်နီၢ်နီၢ်, ပှၤဆွံလီၤန့ၣ် အဘၣ်ဃးလၢအဝဲဆိဝံၤလီၤဒုန့ၣ် ပှၤဘိကပှဲၤသဘ့ညါယဲနၤ, တဘျီန့ၣ်မ့ၢ်နဲၣ်န့ၣ် ဟဲက့ၤနၤ, ဟဲက့ၤ ဟဲက့ၤ ဟဲက့ၤတုၤလၢမနၤကီးသ့ၣ်ဖးဒိၣ်တခိၣ်န့ၣ် ခီၣ်ထံးအီၤန့ၣ် ဖဲတၢ်မဲာ်ညါန့ၣ် အိၣ်ဒီးတၢ်ပိာ်ခွါဖဲန့ၣ်တဂၤ ပှၤတၢ်ပိာ်ခွါန့ၣ် ဘၣ်ဒုဘၣ်ဒ့ ဒိၣ်ပိာ်ခွါဒီး ပှၤတစိၤယံဘၣ်နၤဧၢ တဲဝဲအဖိစၢ်န့ၣ်, ပှၤတဂၤန့ၣ် အသးနံၣ်န့ၣ် ကွၢ်လၢအဖိစၢ်န့ၣ် ကဘၣ်အနံၣ် 22 အ 23 နတၢ်ဘူးထီၣ်ဘူးလီၤလၢတၢ်န့ၣ် ဖိသၣ်ခွါလံမး တဲအဖိစၢ်န့ၣ်, ပှၤတဂၤန့ၣ် တမ့ၢ်လၢပှၤယိၤပှၤယီၤဘၣ်, ဘၣ်ဝဲဒၣ်တၢ်ဟဲဝံၤန့ၣ် ဖုငုန့ၣ် ဘၣ်မနုၤဃိလဲၣ်, ခီဖျိလၢအဝဲမၤလၢပှဲၤသံလၢအဃိန့ၣ်ဒီး အဝဲမုၢ်ဆါခီန့ၣ် အဝဲကဲထီၣ်ပှၤကညီန့ၣ်လီၤမး, တၢ်မုၢ်နၤခီန့ၣ် ကဘၣ်က့ၤကဲထီၣ်ဘီသိၣ်အံၤန့ၣ်, မ့ၢ်နဲၣ်ပိလိန့ၣ် က့ၤတုၤန့ၣ် ပာ်လီၤဝဲသ့ပ့လီၤန့ၣ် ဆ့ၣ်နီၤဝဲဃဲ, မ့မ့ၢ်လၢတၢ်ဟဲဝံၤန့ၣ် ဖီၣ်ထီၣ်ဝဲဖုသီခါ, ဖီၣ်ထီၣ်ဝဲမ့ၢ်နဲၣ်အသပ့ၤန့ၣ် မၤန့ၢ်ဝဲလၢသပ့ၤခွးပူၤန့ၣ်, ခွဲးလီၤန့ၢ်ဝဲစိဖိမနၤဖိမ့ၤဖိထံဖိဝံၤလီၤဒီး မ့ၢ်နဲၣ်န့ၣ်ပၢဆိန့ၣ်, မ့ၢ်နဲၣ်န့ၣ် တၢ်တွဲပၢဆိန့ၣ် တနံၤမးတဘျီလီၤပှၤဝဲန့ၣ်, ပၢဝဲဖဲဂီၤခီတပဲာ်လီၤ တၢ်မၢတနီၤနီၤဒီးသီခါနီၤ မၢတနီၤနီၤန့ၣ် ပၢဝဲတနံၤန့ၣ်ခံဘျီ, သီခါပိလိန့ၣ် တၢ်တွဲပၢဝဲဒၣ်တဘျီ, တုၤလၢအီၣ်ဝဲမ့ၤအီၣ်ဝဲထံဝံၤလီၤဒီး ဟ့ၣ်လီၤက့ၤဝဲဒၣ်တၢ်ဟဲဝံၤန့ၣ်, တၢ်ဟဲဝံၤန့ၣ် အီၣ်ဝဲမ့ၤဖိထံဖိတုၤလၢအီၣ်ဝဲမ့ၤဖိထံဖိဝံၤန့ၣ် တၢ်တွဲဆ့ၣ်နီၤတဲတကိးဒၣ်က့ၤဒီးမ့ၢ်နဲၣ်န့ၣ်, မ့ၢ်နဲၣ်န့ၣ် တၢ်တွဲတၢ်ဟ့ၣ်လီၤတၢ်ဆိၣ်ဂ့ၤဒ်သိးလၢ ထူကဖၣ်သးကမဲာ်တၢ် အီၣ်မ့ၤအီထံဝံၤန့ၣ်, ပှၤထူကဖၣ်သးကမဲာ်တၢ်ဝံၤလီၤန့ၣ် ပှၤ မ့ၢ်ဘၣ်ဃးလၢတၢ်ဟဲဝံၤန့ၣ် တဘျီညါန့ၣ် အဝဲသူၣ်ဖှံထီၣ်သးဖှံလီၤလံ, ကဲထီၣ်က့ၤပှၤကညီယဲ ပှၤကစၢ်သးခုတပှၢ်တၢၢ်က့လီၤနၤဧၢ, ဒွးထီၣ်လၢတဘျီညါအံၤ မ့ၢ်ကဲထီၣ်ပှၤကညီလၢခဲလၢာ်ခဲဆ့မျးကယၤပှဲၤပှဲၤဒီး တၢ်အၢတၢ်သီဒ်တမၤနီတဘျီလၢၤဘၣ် ဆိကမိၣ်ဝဲ ပှၤနၤတဘျီန့ၣ် ပမ့ၢ်တဲသဝီသးပှၢ်န့ၣ် အိၣ်ပၢၢ်တုၤလၢမုၢ်ဃ့လီၤ 2 နၣ်ရံၣ် 3 နၣ်ရံၣ်ဘျီဒီး ပှၤသဝီသးပှၢ်ဒီးပှၤဒူဖိသဝီဖိတပှၢ်န့ၣ် ဟဲအိၣ်သကိးဝဲမ့ၢ်နဲၣ်နၤဧၢ, ဟဲတဲသကိးတၢ်လၢမ့ၢ်နဲၣ်ဖဲန့ၣ်နံၤနူနံၤနူနၤ, တဘျီန့ၣ် သဝီသးပှၢ်န့ၣ် တဲဝဲဒၣ်မ့ၢ်နဲၣ်ဖိန့ၣ် ကဲတၢ်တဲမ့ၢ်နဲၣ်ဖိ ဒ်လဲၣ်ဂ့ၤဒ်လဲၣ်ဂ့ၤဒ်န့ၣ်ဒၣ်ဒီး နတၢ်သ့တၢ်ဘၣ်အိၣ်ဖျဲၣ်အိၣ်နာ်က့သ့ၣ်ဒီး ပှၤသူၣ်ကိၢ်သးဂီၤဒီးနဂီၢ်ဒီးတလီၤမၢ်ဘၣ် တၢ်တဲမ့ၢ်နဲၣ်ဧၢ, အအံၤဒီးတမံၤမံၤတမံၤမံၤဂ့ၤဒီး နအိၣ်ဒီးနဘီသိၣ်နာ်က့သ့ၣ်ဒီး ပှၤနမ့ၢ်လဲၤကွၢ်လၢ သဝီနၢ်ပၤထံးဖိတစဲးဖိသ့ၣ်မတၤ မ့တမ့ၢ်လဲၤကွၢ်လၢဖၠၣ်ဖိသရိာ်ဖိလံန့ၣ် ဘၣ်ဒီးတၢ်ပူၤဖျဲးအလီၢ်ကအိၣ်ဒိၣ်တစဲးဖိနၤ, တၢ်အံၤနမၤလၢခ့ပူၤလၢပှၢ်ပူၤကဲဒီးယုၢ်ယပှၢ်သးသူၣ်တနၢၤသးတနၢၤတဒိၣ်လဲၣ် တၢ်တဲမ့ၢ်နဲၣ်, ခုခုဒီးတၢ်မ့ၢ်ကဲထီၣ်ဘၣ်ဖုးသးဒီးနၤတမံၤမံၤဒီးပှၤနၤ, သးမၤတဘၣ်ယံၢ်ဘၣ် တၢ်တဲမ့ၢ်နဲၣ်ဖိဧၢ မ့ၢ်နဲၣ်ဖိန့ၣ်ကျဲၤကျါလီၤခိၣ်ကျဲၤကျဲၤတၢ်ဘျုးလီၤ တၢ်တဲအီၤတကးပူၤပှၢ်, ဘၣ်ဆၣ်သနာ်က့ဂ့ၤဒီး တၢ်တဲဝဲဒၣ်သးဝဲဒၣ်န့ၣ် သးပာ်လီၤသးလၢသးကကွၢ်သးကအိၣ်ဖဲဒီးသးကအိၣ်ဖဲလီၤ အမုၢ်နံၤမုၢ်သီမ့ၢ်တဘၣ်ဘၣ်န့ၣ် သးတအဲၣ်ဒိးပျီလၢတၢ်ကါဃၢၤဘၣ်, ဘၣ်ဆၣ်သနာ်က့န့ၣ် သုတဘၣ်လိၣ်သူၣ်ကိၢ်သးဂီၤလၢသးဂီၢ်တဂ့ၤ, သးကစၢ်ဒီးသးကစၢ်န့ၣ် သးကကွၢ်ထွဲလီၤသးသးသ့လီၤ. ခံမံၤတမံၤန့ၣ် မ့ၢ်ဘၣ်ဃးလၢဘီသိၣ်ဝံနါလၢအအၢအၢသီသီတဒုန့ၣ် တဲဝဲဒၣ် သုမၤမ့ၢ်တန့ၢ်အီၤဆိ တဘၣ်တၢ်နီတမံၤဘၣ်, သးကဟံးမူဒါဒၣ်ဝဲ တဲဝဲဒၣ်. ဟါ, မ့ၢ်ဝဲလဲၣ်တၢ်တဲအီၤမ့ၢ်နဲၣ်, တၢ်နမၤဘၣ်ပ့ၣ်အီၤနၤ တၢ်တဲအီၤ, ဒီးမၤပ့ၣ်တပ့ၣ်ဒီးသ့ၣ်ညါဘၣ် မၤစၢ်ပၠးသ့ တၢ်အၢတၢ်သီဒ်တကလုာ်န့ၣ် တဲဝဲဒၣ်, တမံၤမ့ၢ်ဒီး နၣ်ရံၣ်ဆၢကတီၢ်မ့ၢ်တုၤန့ၣ် နသ့ၣ်ညါဘၣ်တၢ်တၢ်လီၤ တၢ်တဲအီၤ, ကိၢ်တဂ့ၤ တဲတကိးတၢ်ဖဲန့ၣ်တပျၢ်ပူၤလီၤန့ၣ် ပှၤဘီန့ၣ်တၢ်တဲအီၤ, မုၢ်ဃ့ၢ်လီၤပှၤထီလံ တကးဖုပှၢ်သ့ၣ်ဧၢ သုကဘၣ်က့ၤဒံး တၢ်တဲအီၤ မုၢ်ကဟါန့ၢ်သုလၢကျဲ, ဝဲဒၣ်မုၢ်ကဟါန့ၢ်သုလၢကျဲဒီး တၢ်တဲအီၤ, အၢဒီး မ့ၢ်န့ၣ်မၤနဲၣ်က့ၤဆိဒီးပဲာ်ဒီးနီၤ တၢ်တဲအီၤ, ဘၣ်လီၤက့ၤမၤနဲၣ်ဝံၤလီၤန့ၣ် တၢ်တဲပှၤတဝီသးပှၢ်ဒီးဖှဲးစံတဖှဲးန့ၣ် ဟဲက့ၤ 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 ဘူးတုၤလၢတဝီခိၣ်ထီန့ၣ်, ဟဲက့ၤတဂၢၢ်ဘၣ်ဒီး ဝဲဒၣ်ကၠီတကၢ်ဖၠါတကၢ်တဂၤန့ၣ် တဘျီဒီး ကၠီတကၢ်ဖၠါတကၢ်န့ၣ် ကွၢ်တၢ်မဲာ်သၣ်ဖီလီၤ တၢ်တဲအီၤ တဝီသးပှၢ်, တၢ်ဒီး တဲတဂ့ၤအီၤန့ၣ် လဲၤအိၣ်သကိးဝဲဒၣ်မၤနဲၣ်ဖိတပၤန့ၣ်, လဲၤအိၣ်သကိးမၤနဲၣ်ဖိတပၤန့ၣ် မ့ၢ်တၢ်တဲအီၤတၢ်ပုၢ်, တၢ်ဝဲအိၣ်တပၤဒီး တမူတကိးတအိၣ်ဒီး ပလဲၤတဲနံၤတဲအ့ လဲၤတဲတကိးန့ၣ် သူၣ်ကိၢ်သးဂီၤတၢ်လၢအဂီၢ်မး ဆိကမိၣ်သးကကွဲမုာ်ဝဲဒၣ်လၢသဝီခိၣ်ထီလၢသဝီပူၤသ့ၣ်မတၤ အဟ့ နလဲၤမၤဘူးမနုၤလဲၣ်ဒီး တၢ်တဲဝဲဒၣ် မၤနဲၣ်တပၤန့ၣ်, နသုနာ်အီၤတဘၢဘၢန့ၣ်အီၤ, မ့ၢ်ညါဒ်ယတနာ်ဘၣ် တၢ်တဲအီၤ, အဒီးတဝီသးပှၢ်တၢ်တဲအီၤ နဟးတ့ကြီယန့ၣ်တဂ့ၤ တၢ်တဲအီၤတၢ်ဖု, တၢ်ကွၢ်မ့ၢ်လၢပှိၢ်ဒီး မၤနဲၣ်တပၤန့ၣ် တၢ်သူၣ်ဂ့ၤသးဝါလီၤဒီး တၢ်မၤစၢၤပှၤဒူဖိသဝီဖိယံၤ မၤစၢၤဒီးလၢဖိဒိၣ်လံန့ၣ်တဂၤက့, နကထံၣ်လၢအသီသီယန့ၣ် ပ့ၢ်ဝဲလဲၣ် အခုနကဒဲတိၢ်ဒဲးဘးဒီး ဒဲတိၢ်ဒဲးဘးန့ၢ်ဝဲလဲၣ် တၢ်တဲအီၤတၢ်လံ, ခံမံၤတမံၤအီၤဒ်န့ၣ်, နကွၢ်မး, သီခါတပၤန့ၣ် မ့ၢ်သီခါဆံးဆံးအကဲတဘၣ်ဘၣ်, နလဲၤထံၣ်သီခါလၢအိၣ်ဒီးအဘီသူဘီသိၣ် နထံၣ်ဘျီဘျီယံၤအီၤ, ယတၢ်ဆိကမိၣ်မ့ၢ်တကမၣ်ဒ်ဘၣ်သ့ၣ်ဒီး ကဲဝဲဒၣ်မ့ၢ်ဝံဧါ, မ့တမ့ၢ်ကဲဒၣ်သရၣ်တၢ်အူတၢ်ပီလၢဟဲမၤလီၤနၤသး, မ့ၢ်ပှၤမ့ၢ်နၤမ့ၢ်ဒိၣ်တလၢလီၤလၢခံမး အဝဲက့ၤဂ့ၤနၤကဲန့ၣ်အိၣ်ယံၤ တၢ်တဲအီၤ တဘျီန့ၣ် တဝီသးပှၢ်တကနၣ်ထံဃဲးဃဲး ပှၤသဝီဖိလၢအကျါဒီး ကနၣ်ဒၣ်ပှၤတဲမးလၢဝဲသးဒ့ဒီယဲနၤဧၢ, နၤတကဲးကဲး တနၤဘၣ်တကဲးကဲးနၤဧၢ, အၢဒီးတၢ်တဲအီၤတဝီသးပှၢ်, ဒ်သိးဝဲဒၣ် ဖုတဂၤတဲဝဲသုဘၣ်ဒီးကမ့ၢ်နၤဧၢ ဒ်, ဖုကုဒီးဝဲဟဲမၤလီၤနၤသးဝံၤလၢခံအဝဲဂဲၤဝဲပှၤဒူဖိတဝီဖိ, တဝီသးပှၢ်ကနၣ်ဃဲးဃဲး မ့ၢ်က့ပၠးလဲၣ်နၤ တဝီသးပှၢ်န့ၣ် အကလုၢ်ကပၢၤလီၤလံနၤဧၢ, အဝဲသးဒ့ဒီထီၣ်လံညါ ခီၣ်ထံးအီၤဒ်ဝဲနၤဝဲဒၣ်မၤနဲၣ်ပိလၢန့ၣ် မျးကယၤပှဲၤပှဲၤလီၤ, တုၤလၢပှၤတဲလၢတၢ်ဘၢၣ်စၢၤလီၤန့ၣ် ပှၤဝဲကနၣ်ထံဃဲး နၤဝဲဒၣ်တကဲးကဲး တနၤတကဲးကဲး နတၢ်အံၤ တၢ်ဖု, မ့ၢ်န့ၣ်ကမၤယဲလီၤ မ့ၢ်န့ၣ်, အကဲဝဲဒၣ် သီခါတူာ်အသီခါဆံးအပတယာ်ဘၣ်ဝဲလၢတၢ်တဲအီၤ တမ့ၢ်ဘၣ်န့ၣ် မၤယဲဒွးသးကတဲပၠးနၤ, တဲပၠးဝဲနံၤနူနံၤနူဝဲတဲပၠးတၢ်ဂ့ၢ်တၢ်ကျိၤန့ၣ်, တဲပၠးဃဲးဃဲးလၢကလဲၤဆီကွၢ်ဃုအကမၤဝဲတကၠိကၠိယီၤဒီး ကကွၢ်ဝဲဒၣ်အခီၣ်ခါန့ၣ်, တဘျီန့ၣ် ပှၤဒူဖိတဝီဖိန့ၣ် က့ၤဝဲလၢလီၢ်တဂၤလၢလီၢ်တဂၤလၢကျဲန့ၣ်, ပှၤပမ့ၢ်တဲဒီးလၢ မၤနဲၣ်န့ၣ် တၢ်တဲဝဲဒၣ်န့ၣ် ပတုၤလၢမုၢ်ဟါလီၤတုၤလီၤန့ၣ် မၤနဲၣ်န့ၣ် ဘၣ်တၢ်လံ, ဘၣ်တၢ်လၢမုၢ်ဟါလီၤန့ၣ် ဘၣ်တၢ်ထုကဖၣ်သးကမဲာ်တၢ်န့ၣ် တၢ်တဲနလီၤတၢ်ဘူၣ်လၢဆၣ်ဖိကီၢ်ဖိဂီၢ်သ့ၣ်မ့ၢ်ဂ့ၤ, ပှၤကူပှၤကညီသ့ၣ်မ့ၢ်ဂ့ၤ, လၢအိၣ်မူသ့ၣ်မ့ၢ်ဂ့ၤ, လၢတဲပြဲဂီၢ်သ့ၣ်မ့ၢ်ဂ့ၤ, ပှၤထုကဖၣ်သးကမဲာ်တၢ်မူးမူးနီၢ်နီၢ်. တဘျီန့ၣ် တုၤလၢထုကဖၣ်သးကမဲာ်တၢ်ဘၣ် 8 နၣ်ရံၣ် 9 နၣ်ရံၣ်ဝံၤလီၤန့ၣ် အဝဲဆ့ၣ်နီၤအါထိးအံၤနၤဧၢ, ဆ့ၣ်နီၤအါထိးန့ၣ် လၢတၢ်ဘှ့ၣ်တၢ်ဘှီၣ်န့ၣ် သီၣ်ဝဲဖဲတကံၤဖိသီၣ်ဂီၤဖိရ့ ရ့ ရ့ ဆ့ၣ်နီၤအါထိး, ဆ့ၣ်နီၤအါထိးအါထိးန့ၣ် တၢ်တွဲယံာ်ထဲလဲၣ်မီၢ်ထဲလဲၣ်ဒ်တယာ်တဘၣ်လၢၤဘၣ်. ဘၣ်ဆၣ်သနာ်က့န့ၣ် လၢယံၤန့ၣ် တၢ်ဟဲစံၣ်သီၣ်တခါန့ၣ် ပြီပြးပြီပြးနၤဧၢ, မၤစၢၤထံမီၢ် မၤစၢၤထံမီၢ်နၤဧၢ, ဝဲပှၤအိၣ်ဖဲန့ၣ်တဂၤဟါ မၤစၢၤထံ မၤစၢၤထံနၤဧၢ, ပှၤဟဲစံၣ်ညါဃီၤဃာ်ဃီၤဃာ်ဃီၤဃာ် ဘူးကတုၤန့ၣ် ဖျါလီၤလၢသီခါဖဲန့ၣ်တပၤဒီး သီခါတပၤန့ၣ် ကွၢ်လၢအသးနံၣ်ဒံးဘၣ်ဒီး ကဖးပှၢ်ညါက့နၤဧၢ. ပှၤသီခါတပၤန့ၣ် တမ့ၢ်လၢပှၤယံၤပှၤယီၤယဲဘၣ် တဲအဖိစၢ်န့ၣ် ကဘၣ်ဒီးသီခါတပၤဃီဖဲ အပျဲၢ်ဒီးမုၣ်ဖဲ တဝဲဒၣ်တဝီသးပှၢ်လဲၤခူၣ်လီၤလဲၤမၤ လၢဝဲဒၣ် လဲၤခူၣ်လီၤက့ၤအီၤ လဲၤမၤဂ့ၤမၤဝါအီၤတဂၤန့ၣ် အတၢ်ဟဲတုၤန့ၣ် လီၤဃ့ၢ်ပြူ ဘျီဒၣ်တဲအီၤ နဲၣ်ဖိအိၣ်န့ၣ်တပၤဝဲ ကဲမၤစၢၤသးထံနၤဧၢ, နဲၣ်ဖိ မၤစၢၤသးတထံနၤဧၢ, ပှၤလၢမုၢ်ဘၣ်လီၤဒီး ပှၤဒူဖိသဝီဖိဟဲကၠီၤန့ၢ်သးမ့ၢ် ယထါတညံၤအမ့ၢ် ပကတဲမးလၢ ကထံပီၤထံဧါ တၢ်အီၣ်တၢ်အီမ့ၢ်သးအီၣ်န့ၣ် သးတၢ်ကမၣ်သးအီၣ် တၢ်အီၣ်တၢ်အီကမၣ်ဟါ, ဒီးဟၢဖၢဆါတၢ်လံ မၤစၢၤဝဲထံမီၢ် မၤစၢၤဝဲထံမီၢ်နၤဧၢ, မ့ၢ်နတၢ်တဲအီၤ ဒီးမၤစၢၤနၤဒၣ်ဝဲတၢ်တဲအီၤဖိသီခါဧၢ, မ့ၢ်နန့ၣ်ဂဲၤထၢၣ်န့ၣ် ကၠီထီၣ်လၢဝၣ်ပီၤတပီၤဝဲဒၣ် မၤစၢၤနတၢ်လၢအအုၣ်အဂၤတအိၣ်ဘၣ် တၢ်တဲအီၤဖိသီခါ, ခါခါန့ၣ် အိၣ်ဒၣ်သးထံဖိနိဖိလီၤ သးဟးလၢခ့ပူၤလၢပှၢ်ပူၤ တၢ်ဘၣ်သးမ့ၢ်တမုာ်န့ၣ် အိၣ်သးအီထံဘ့ၣ်ဝၣ်ပီၤပူၤခါလီၤ တၢ်တဲအီၤ တဝဲဝၣ်ပီၤပူၤဒၣ် မံမံမီၢ်န့ၣ် တဝဲဒၣ် ဟဲကၠီၤန့ၢ်သးထံတဝဲ, တဘျီန့ၣ် မ့ၢ်နဲလဲၤဝဲ ဖြီး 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 ဘူးကတုၤလီၤန့ၣ် ပှၤဖုသီခါတပၤန့ၣ်ဂဲၤထၢၣ်လံနၤဧၢ, နၤအံၤနဖးအီၣ်ပီၢ်ညါမ့ၢ်နၤနီၤ, ဟဲကွဲန့ၢ်နၤ ဟဲလံၣ်ဟဲလီနၤ နသ့ၣ်န့ၢ်ညီကါက့ၤလီၤမး တဲကတၢၢ်လီၤန့ၣ် သီခါတဖၣ်န့ၣ် အတၢ်ထူဖးသၣ်ကမဲာ်တၢ်နံၤနူနံၤနူလီၤန့ၣ် တပျၢ်ဖိန့ၣ် အလိၤန့ၣ် ဟဲဆီတလဲလံ အမိၢ်ပှၢ်လိၤန့ၣ် အဆူၣ်အဒံးဟဲထီၣ်ညါဘီဘီ ကွ့လ့ပာ်ကၠါထီၣ်လံနၤ ပှၤ အလိၤအယီၢ်အဃံအကွဲၢ်န့ၣ် သီၣ်ညါပြီပြးပြီပြးနၤ တဘျီန့ၣ် မ့ၢ်ဘၣ်ဃးလၢ မီၤနဲၣ်ပိလိန့ၣ် ဆၢထၢၣ်ကွၢ်တၢ်တူၢ်လီၤနၤဧၢ တပာ်ဖျါထီၣ်အတၢ်ပျံၤတၢ်ဖုး တပာ်ဖျါထီၣ်အတၢ်လီၤတိၢ်လီၤဆီလီၤကမၢလီၤကမၣ် မဲာ်ခံကျိၣ်မနၤကျိၣ်ကိးပူၤအိးထီၣ်ယဲန့ၣ်တအိၣ်ဘၣ် အိၣ်ဒၣ်နီၢ်မၢယိယိဖိသးသးဖိလီၤ. ပှၤလၢန့ၣ်တဂၤန့ၣ် ပၢၢ်တုၤလၢကဲထီၣ်န့ၣ် ဝ့ၢ်ဘီသိၣ်ဖးဒိၣ်တဒုတပြံဘီသိၣ်ဘၣ်နၤဧၢ ဝ့ၢ်တဘျီန့ၣ် လၢတၢ်ကတီၢ်ထံးန့ၣ် တၢ်တဝီသးပှၢ်ဒီးဖှဲးဆံတဘျုးညါယဲ ဒီးကျိတဝၢ်န့ၣ် ကွၢ်ဝဲဒၣ်ဃဲးဃဲးအၢအၢ ဖျီ တဘျီညါဒီး ပထံၣ်ကမၣ်ဝဲဒၣ် မီၤနဲၣ်ဖိတပၤန့ၣ်လံဧါဒီး ဘီသိၣ်ဝံနါန့ၣ်လ့တဂၤဒီး ဖျီ မရၤလီၤတၢ်ကၠီၤသူကၠီၤဝါန့ၣ် ကဲဒူဖိတဝီဖိသ့ၣ် တမံၤတမံၤဂ့ၤဒီး ယမ့ၢ်တဖိဝဲဒၣ်မီၤနဲၣ်ဒီး ပကဘၣ်ခးလီၤနၤဧၢ ပှၤတဲကတဲန့ၣ် ဘီသိၣ်ဖးဒိၣ်ဒ်န့ၣ် တၢ်တဲကိးပသူလၢကလုၢ်ဖးဒိၣ်လံ ကိးပသူလၢကလုၢ်ဖးဒိၣ်န့ၣ် တၢ်တဲကဟဲညိတဖိဝဲဒၣ်မီၤနဲၣ်နၤ လၢကဟဲညိတဖိမီၤနဲၣ်န့ၣ် ကျိပာ်အိၣ်ထီၣ်လံနၤဧၢ တၢ်ကပၤထံးန့ၣ် ကျိပာ်အိၣ်ထီၣ်ဖဲန့ၣ် တၢ်တဲဝ့ၢ်ဖျီဖဲန့ၣ် တကဒါခံကဒါန့ၣ် ပှၤကျိန့ၣ် အခိၣ်အးလီၤဒီးတၢ်ဆူၣ်ယဲနၤ ဖျီဖဲန့ၣ်တကဒါခံကဒါန့ၣ် ပှၤတကၠိဖိန့ၣ် ဂဲၤထၢၣ်ဒီးလံနၤ ဂဲၤထၢၣ်န့ၣ် တရူၤအသးန့ၣ် ပှၤတဆါညါခိၣ်သၣ်ဃံဖီဖးဖီဖးဖီဖး ဝ့ၢ်တၢ်တဲဝဲဒၣ်ဘၣ်နီတမံၤလိၤနၤဧၢ တဝီသးပှၢ်ဒီးပှၤဒူဖိသဝီဖိမဲာ်သၣ်ချံကျိၣ်မးနၤဧၢ တဝီသးပှၢ်န့ၣ်တဲထီၣ်ဝဲဒၣ်အၢ တဲဖျီ ဘီသိၣ်ဝံနါတဒုဒီးခးတဘၣ်တၢ်နီတမံၤအီၤ လၢဖုသီခါပှၢ်သွံလီၤဘၣ်န့ၣ်ဘၣ် ကျိချံပှၤသၣ်တၢ်အူတၢ်ပီဝံၤဒီးခးတဘၣ်နီတမံၤဖဲလဲၣ်ဒၣ်အံၤဒုး ဝဲဒီးဝံၤတၢ်ဒီးလံဧါဒီး တဘျီန့ၣ် မ့ၢ်ဘၣ်ဃးလၢ မီၤနဲၣ်ပိလိန့ၣ် ကွၢ်ဃီတဝီသးပှၢ်န့ၣ် တၢ်ဘျုးလီၤ တၢ်တဲအီၤတကးဖုပှၢ်သ့ၣ် ဘၣ်ဆၣ်သနာ်က့န့ၣ် တဘၣ်လိၣ်ခးလၢၤတဂ့ၤ တဲဝဲဒၣ် သးကတဲသကိးတၢ်ဝဲတၢ်တအီၣ်ဒီးထံ တၢ်တဲအီၤ တဘျီတဝီသးပှၢ်ဒီးပှၤဒူဖိတဝီမၤက့ၤတဘၣ်လၢၤယဲဘၣ် မၤမ့ၢ်ဘၣ်န့ၣ်ခးန့ၣ်သ့ၣ်တဘၣ်တၢ်နီတမံၤဒီး မီၤနဲၣ်န့ၣ် ကွၢ်ဃီဝဲဒၣ်ဘၣ်ဃးလၢဘီသိၣ်တဒုန့ၣ် ကဲ တၢ်တဲအီၤ တၢ်ဖု ပတုာ်မၤက့ၤတၢ်ဒဲးတိၢ်တၢ်ဒဲးဘးပှဲၤန့ၣ်ဘၣ်လံ တၢ်တဲအီၤ တမံၤမံၤတမံၤမံၤဂ့ၤန့ၣ် ဘၣ်ဃးနတၢ်ဒဲးတိၢ်တၢ်ဒဲးဘးလၢနဟးအီၣ်တုာ်နဟးအီၣ်ကလီၤပှၤညီအံၤဒုး ပှၤနၤ တၢ်ဒဲးဘးတီၢ်ရၤမး တမံၤတမံၤဂ့ၤန့ၣ် ခါခါအံၤမ့ၢ်ဘၣ်ဃးတၢ်အူတၢ်ပီလၢအသူ တၢ်အၢတၢ်အီလၢအသူလၢအလီၤဒၢးနၤသ့ၣ်တဖၣ်န့ၣ် ပာ်ဆူၣ်နသး ထံအီၤမ့ၢ်န့ၢ်ဒ်သိးလၢအဝဲယီၢ်လီၤနၤန့ၢ်တဂ့ၤ တၢ်တဲအီၤ ပှၤဘီသိၣ်ဒ်န့ၣ် တကနၣ်ဘၣ် ကိးပသူအကလုၢ်ဖးဒိၣ်န့ၣ် တၢ်တဲဝဲဆိသးဘၣ်ဘၣ်န့ၣ် ဟဲညိတဖိဝဲပဂီၤဝဲဒၣ်မီၤနဲၣ်န့ၣ် လၢညိတဖိန့ၣ် တၢ်တဲဝဲန့ၣ် လၢတၢ်ပာ်ဖီန့ၣ် တၢ်သီၣ်ထီၣ်ထူ ဖျိးတၢ်လီၤက့ၤဘၣ် ဝ့ၢ် ပှၤဒူဖိသဝီဖိကွၢ်ဒီးဖျိး မီၤနဲၣ်တပၤတၢ်ဆၢထၢၣ်တၢ်ယိယိဒီး တၢ်တမၤနီတမံၤ ဘီသိၣ်န့ၣ် ဖျိးတၢ်လီၢ်ခံ ဒ်သိးတၢ်အိၣ်ဒီးတီၤဖးဒိၣ်ဒီးလၢၢ်ဒီးလ့အတၢ်ဘၣ်တဲာ်အံၤန့ၣ် ဖျိးတၢ်လီၢ်ခံန့ၣ် ဝ့ၢ်ခိၣ်သၣ်ဃံတဆ့မးနၤ ဘီသိၣ်ဒ်န့ၣ် ပှၤဘျီန့ၣ် အတၢ်ပှံၢ်ထီၣ်တၢ်လံနၤ ပှံၢ်ထီၣ်တၢ်ဘျီန့ၣ် ပှၤကိးပသူန့ၣ် ဟဲညိတဖိန့ၣ် လၢညိတဖိန့ၣ် တၢ်သီၣ်ထီၣ်ဖဲန့ၣ်ထီၣ် ပှၤခံထံၣ်တထံၣ်သၢထံၣ်န့ၣ် ဖျိးဒ့ယံာ်ဒ့ယံာ်ထီၣ် ဒ့ယံာ်ဒ့ယံာ်န့ၣ် ဒ်သိးလၢပှၤကညီမုၢ်ဆ့ၣ်မုၢ်ဂီၤန့ၣ် လဲၤစံၣ်တဲာ်လၢာ် လဲၤစံၣ်တဲာ်လ့ဘ့ၣ်ပှၢ်ယဲန့ၣ် တၢ်ဘၣ်နးနးက့နၤ ပှၤဖဲန့ၣ်ဒီး ပှၤကစၢ်တူၢ်ဝဲတပှဲၤလၢၤက့နၤ တဘျီန့ၣ် မ့ၢ်ဘၣ်ဃးလၢမီၤနဲၣ်န့ၣ် အထံအူထံပီတကပီၤန့ၣ် တၢ်တဲဖးပျဲၢ်ဝံၤဒီးတၢ်ပာ်ဖီန့ၣ် ဖးလဲၢ်တကဝီၤန့ၣ် ပြၢဖဲန့ၣ် လီၤဘၣ်တီတီဖဲဘီသိၣ်ဝံနါတဒုန့ၣ်အလိၤန့ၣ် တၢ်သီၣ်ညါစဝါန့ၣ် ကိးပသူလံ ဂဲၤပျုၢ်ဒီးဂဲၤပျုၢ် ဂဲၤပျုၢ်တပဲညါန့ၣ် ကိးပသူန့ၣ် အဝဲသီၣ်ဝဲဒၣ်လၢပှၤကညီပှၤသးပှၢ်ရၤအကလုၢ်နၤဧၢ ဟ့ မၤတပ့ၢ်လၢၤဘၣ် ကအိၣ်ကိၢ်ဖးရၤလံ ကအိၣ်ကိၢ်ဖးရၤလံ မၤတပ့ၢ်လၢၤဘၣ် မၤတပ့ၢ်လၢၤဘၣ် ဟိဟိဘၣ်လံ ဘၣ်လံ ဘၣ်လံ မီၤနဲၣ်တၢ်တဲဝဲဒၣ်န့ၣ် ဘၣ်ယလဲၣ် တၢ်တဲအီၤဖုသီခါ ခါခါန့ၣ် ထံအူထံပီကဲအံၤ မၤနကိးမ့ၢ်တပ့ၢ်ဘၣ်ဒီး မ့ၢ်လီၤဖဲလၢလၢၢ်ရၤပူၤ လၢၢ်ရၤထံလၢၢ်ရၤမ့ၣ်အူသ့ၣ်တဖၣ်န့ၣ် မ့ၢ်နကတူၢ်ကပှဲၤဒံးဧါ တၢ်တဲအီၤ ခါခါအံၤမး နတူၢ်မ့ၢ်တပှဲၤဘၣ်ဒီး နမ့ၢ်လီၤလၢလၢၢ်ရၤပူၤ တမ့ၢ်လၢနတူၢ်ကန့ၢ်လၢၤဘၣ် အကိၣ်န့ၣ် တဖၣ်အစးဒိၣ်န့ၢ်ဒံး အံၤမးနတူၢ်တပှဲၤဘၣ် တမံၤတမံၤန့ၣ် ပာ်ဆိၣ်ဒီးနကသး ဒ်သိးတၢ်အၢတၢ်သီလၢနမိၢ်ပှၢ်ပူၤ ဒ်သိးအယီၢ်နၤတန့ၢ် ဒ်သိးအဝဲဒၢးနၤတန့ၢ်အသိးန့ၣ် သးကမၤစၢၤနၤဒၣ်ဝဲ ဒ်သိးနကက့ၤကဲဘၣ်က့ၤလၢပှၤကူပှၤကညီန့ၣ် ဟါ မ့ၢ်အီၤမီၤနဲၣ်ဖိ မ့မ့ၢ်ဒ်န့ၣ်န့ၣ် တၢ်ဘျုးလီၤ တဲမ့ၢ်မၤကဲထီၣ်က့ၤသးလၢပှၤကူပှၤကညီတပဲာ်ဒီးန့ၣ် အံၤဒ်မ့ၢ်ဘၣ်ဃးလၢဘီသိၣ်ဝံနါတၢ်အူတၢ်ပီ အတၢ်တဂ့ၤတၢ်တဝါသ့ၣ်တဖၣ်မ့ၢ်လီၤမၢ်ဒ်သးသးခုဖးဒိၣ်ညါ အံၤန့ၣ် တၢ်ဒဲးတိၢ်တၢ်ဒဲးဘးလၢသးမၤသ့ၣ်တဖၣ်န့ၣ် သးပီၣ်ယဲၢ်လီၤသးသးလံ တဲဒၣ်တမံၤမံၤန့ၣ် ကွၢ်ဖဲနကမၤသးန့ၣ် သးတူၢ်လိာ်ခီၣ်ဆၢခဲလၢာ်လီၤ. ဝ့ၢ်တဝီသးပှၢ်ကွၢ်ဂီၤဧၢ ဖီလီၤနၤအံၤ ဖိသီခါနၤလီၤမုၢ်နီၤဒၣ်အံၤ ဒီးဘၣ်မနုၤဃိလၢနဘၣ်မၤတၢ်နသးကဲအံၤလဲၣ် နတၢ်ဒ် ဒီးပနာ်အီၣ်နၤတၢ် ပဘူၣ်ထီၣ်နၤ ပဘါထီၣ်နၤ ဒီးတၢ်တဲအီၤ တကးပုၢ်ပှၢ်ဧၢ, ဝံသးစူၤလီၤ တဲဝဲဒၣ် လၢသးမဲာ်ခံးသူသး လီၤဘျၢလၢဝဲဒၣ်တၢ်စိတၢ်ကမီၤတၢ်အူတၢ်ပီအကၠိအဃိန့ၣ် အဃိန့ၣ် ဝံသးစူၤ တဘျီန့ၣ် မ်နဲၣ်ပိာ်လိန့ၣ် တၢ်တဲအီၤ ကဲတကးပုၢ်ပှၢ်သ့ၣ် တဘၣ်လိၣ်ပာ်ဒ့ၣ်ပာ်ကမၣ်လၢၤ ပျၢ်န့ၢ်ဘၣ်အတၢ်ကမၣ်တက့ၢ် တၢ်တဲအီၤ. တဘျီန့ၣ် မ့ၢ်ဘၣ်ဃးလၢ ပူၤသီခါန့ၣ် ကဲထီၣ်ပှၤကညီလီၤန့ၣ် တၢ်တဲဖံယၤဖိန့ၣ် မ်နဲၣ်ပိာ်လိန့ၣ် ရိးတၢ်အူတၢ်ပီန့ၣ် နံၤနူ နံၤနူ နံၤနူန့ၣ် လူလီၤဝဲထံအူထံပီဖဲသီခါပှၢ်တဖၣ်န့ၣ် ခိၣ်လိာ်န့ၣ် ရီၤရီၤန့ၣ် ပှၤရိးပယၤတၢ်အူတၢ်ပီနံၤနူ နံၤနူန့ၣ် ပှၤသီခါတဖၣ်န့ၣ် ကိးပသူဒီးဖဲညါ ကိးပသူ ကိးပသူဖံယၤဖိန့ၣ် တၢ်သူသူန့ၣ် အဒဲးအံၤထီၣ်ဖဲမဲာ်ချံပူၤအကိာ်ပူၤအနၢ်ကုပှၤသီညါ ဝဲတၢ်ဒ်န့ၣ် ပှၤဒီးယိၤကဝီၤပျီကဒီဝဲန့ၣ် ကိးပသူကိးပတီၤ တဖံယၤဖိန့ၣ် မ်နဲၣ်န့ၣ် ပြိထီၣ်လၢတၢ်ပာ်ဖီန့ၣ် ဖြး တၢ်သူသူန့ၣ် လီၤမၢ်ညါလဲၤကၠီ ဖုသီခါပှၢ်တဖၣ်န့ၣ် လီၤထီၣ်ခိၣ်ညါပူၤ သးတၢ်ဘှံးသးန့ၣ် သးညါကူနံၤ ကူနံၤ ကူနံၤ ကူနံၤနၤ ပှၤဒူဖိတဝီဖိန့ၣ် ဆၢထၢၣ်ကွၢ်တၢ်တဂၤတဂၤက့န့ၣ် တဘျီမ်နဲၣ်ပိာ်လိန့ၣ် ကွၢ်တဝီသးပှၢ်န့ၣ် ဒီးပှၤဒူဖိသဝီဖိန့ၣ် ကဲ တၢ်တဲအီၤတကးပုၢ်ပှၢ်ဧၢ တမံၤတမံၤဒီးဝံသးစူၤ နပျၢ်န့ၢ်ဘၣ်ဖုသီခါတပၢ်ယၤ တၢ်ကမူးတၢ်ကမၣ်ကသ့ဧါ တၢ်တဲအီၤ. ကဲ တၢ်တဲအီၤမ်နဲၣ် ပပျၢ်န့ၢ်တၢ်ကမူးတၢ်ကမၣ်ဒီး ပပျၢ်သ့ တဲဝဲတဘၣ်တၢ်နီတမံၤလၢၤဘၣ် ပတဟံးန့ၢ်ရ့ဘၣ်. ဘၣ်ဆၣ်သနာ်က့ဒီး ပှၤကညီလၢဘၣ်မနုၤဃိလဲၣ် လၢညါပူၤကွံာ်ဒီး မၤစၢၤဘၣ်ပှၤဒီဒူၣ်ဒီထၢညါက့ တၢ်မ့ၢ်ကၢ်ဒီး တၢ်လၢတၢ်မၤစၢၤဒီးတၢ်မၤစၢၤလီၤ တၢ်လၢတၢ်ကမၣ်ဒီးတၢ်ကမၣ်လီၤ. အဃိန့ၣ်ဒီး အိၣ်ဖဲဒူပူၤသဝီပူၤတသ့လၢၤဘၣ် ကဘၣ်ထွဲဒီးက့ၤဖဲဒူပူၤလၢသဝီပူၤလီၤ. တဘျီသီခါပှၢ်တပၤန့ၣ် တၢ်ကွၢ်တၢ်မံၤသးန့ၣ် တၢ်တဲအီၤတကးပုၢ်ပှၢ်ဧၢ တလိၣ်ကိၢ်တဂ့ၤ တဲဝဲဒၣ်တၢ်တဃၣ်ညါအံၤန့ၣ် ဒ်သိးတၢ်ဒဲးတိၢ်တၢ်ဒဲးဘးလၢသးမၤသ့ၣ်တဖၣ်န့ၣ် သးကတူၢ်က့ၤဒၣ်ဝဲ သးကတူၢ်တုၤလၢအလၢာ်လီၤ. တူၢ်မုၢ်တလၢာ်ဘၣ်န့ၣ် ခဲကတဃၣ်နာ်ကသ့ သးမ့ၢ်ဘၣ်တူၢ်န့ၣ် သးကတူၢ်ဒၣ်ဝဲ တၢ်တဲအီၤ. မ့ၢ်ပျၢ်ဘၣ်န့ၣ် သးတၢ်ကမၣ်တထံၣ်န့ၣ်ဘၣ်လီၤ. တဲဝဲသးကပျၢ်န့ၢ်တၢ်ကမၣ် ပှၤဒူဖိသဝီဖိကိးဂၤဒဲးဒီး ပပာ်ဒ့ၣ်ပာ်ကမၣ်နၤလၢၤဘၣ်. ဘၣ်ဆၣ်သနာ်က့ဒီး နအိၣ်ဖဲဒူပူၤသဝီပူၤတသ့လၢၤဘၣ်. တဘျီန့ၣ် တၢ်တဲဝဲတၢ်ကျဲၤကျါလၢခိၣ်ကျဲၤကျဲၤ တဘျီန့ၣ် တၢ်တဝီသးပှၢ်န့ၣ် ဆၢထၢၣ်တဲတကိးဒၣ်လၢမ်နဲၣ်ဖိတဖံးယၤဖိလီၤန့ၣ် တဝီသးပှၢ်ဒီးပှၤဒူဖိသဝီဖိန့ၣ် တၢ်တဲဒၣ်ဝဲက့ၤဝဲလၢဒူပူၤလၢသဝီပူၤန့ၣ် က့ၤဒီးဖဲဒူပူၤလၢသဝီပူၤလီၤန့ၣ် တဖံးယၤဖိန့ၣ် က့ၤခံတလၢာ်န့ၣ် လၢတၢ်တီၢ်ထံးန့ၣ် ဘီသိၣ်ဖးဒီဒုန့ၣ်ဟဲထီၣ်လံနၤ ဘီသိၣ်ဝဲဒၣ်တၢ်ဟဲဝံၤတဒ်န့ၣ် ဝ့ၢ် သီခါပှၢ်ကွၢ်ထီၣ်တပၤဒ်မဲာ်သၣ်ချံကျိၣ်နၤ မ်နဲၣ်ဖိ မ်နဲၣ်ဖိ ဘီသိၣ် ဘီသိၣ် ဘီသိၣ်တဝဲ ဘီသိၣ်ဒၣ်ဝဲတၢ်တဒုန့ၣ် ကဲဒၣ်သးပှၢ်လီၤ တၢ်တဲအီၤသးကၠီသးဖိလီၤတဝဲဒၣ် အတၢ်ဟးပၠးသးခံလီၤတဝဲဒၣ် အတၢ်တမၤနၤတၢ်နီတမံၤဘၣ်. ဖဲမုၢ်ကအုန့ၣ် သးမ့ၢ်တဟ့ၣ်လီၤတၢ်ကလုၢ်လၢဟဲမၤဖျါလိာ်သးတဂ့ၤန့ၣ် တဟဲမၤဖျါသးဘၣ်. မ့တမ့ၢ်န့ၣ် သးမ့ၢ်တဟ့ၣ်အီၤတၢ်ကလုၢ်ယီၤန့ၣ် အတၢ်ဟဲဂဲၤနၤဖးယံာ်လံ တၢ်တဲအီၤ. က့န့ၣ်ဟါ တၢ်တဲအီၤမ်နဲၣ်ဖိ နညါဘီနာ်ကသ့ၣ် မ့ၢ်ဘၣ်ဃးလၢနဝၤန့ၣ် အါန့ၢ်သးဒံးက့ ခံမံၤတမံၤန့ၣ် တၢ်စိတၢ်ကမီၤအိၣ်ဒီးက့ နဘူၣ်နတီၢ်တအိၣ်ဒီးက့ တၢ်တဲအီၤ. ပှၤသီခါပှၢ်တဖၣ်န့ၣ် အတၢ်ဘၣ်လီၤဝဲမ်နဲၣ်ဖိန့ၣ် တၢ်မၤတနီၤနီၤလၢတနၢ်ပၢၢ်ဒီးကတၢၢ်ဒီးသီခါဒီးအညါပှၢ်ဒီးအဘၣ်လီၤမ်နဲၣ်န့ၣ်အဂ့ၤယီၤ. တၢ်ခါဒုးတနၢ်ပၢၢ်ယီၤ ဘၣ်ဆၣ်သနာ်က့ နၢ်ဟူဒီးလၢပှၤတဲန့ၣ် တၢ်လၢကးတၢ်ဘီန့ၣ် အဒိသီခါပှၢ် သီခါလၢအညါပှၢ်တပၤန့ၣ် အဝၤမ့ၢ်ဆံးန့ၢ်လၢနဲၣ်တဖိတပၤန့ၣ်ဒီး အဘၣ်လီၤဝဲဒၣ်နဲၣ်ဖိန့ၣ်သ့ၣ်တကမၣ်ဘၣ်မး တဲဝဲက့န့ၣ် တၢ်မၤလီၤတိၢ်လီၤတဲာ်ကမူးကမၣ်မ့ၢ်အိၣ်ဒီးဝံသးစူၤနီၤ ဒီပုၢ်ဒီဝဲၢ်သ့ၣ် တၢ်သ့ၣ်တဝဲပတမၣ်ပၢၢ်ခဲလၢာ်က့ဘၣ်. နၢ်ဟူလၢပှၤတဲဒီးပတဲပျးဘၣ်ခံလီၤ. ဘၣ်လီၤဝဲမ်နဲၣ်ဖိန့ၣ် မ်နဲၣ်ဖိန့ၣ်ဟ့ၣ်လီၤတၢ်ဆိၣ်ဂ့ၤတၢ်ဆိၣ်ဝါဝံၤလီၤန့ၣ် တၢ်တဲဖုသီခါတပှၢ်န့ၣ် တကၢထီၣ်ခံဒီးက့ၤ က့ၤလီၤမၢ်ဖဲပှၢ်ပူၤန့ၣ် တဘျီန့ၣ် တၢ်တဲဒၣ်မ့ၢ်ဘၣ်ဃးလၢတၢ်ဟဲဝံၤန့ၣ် တၢ်တဲအိၣ်ဝဲဒၣ်ဖဲမ်နဲၣ်ဖိအခီၣ်ထံးန့ၣ် အိၣ်ဒီးဖဲမ်နဲၣ်ဖိအခီၣ်ထံးလီၤန့ၣ် တၢ်တဲမၤဟူးဒီးမဲာ်န့ၣ် ဖျ့ဖျိဃဲန့ၣ် ခံထံၣ်သၢထံၣ် မ်နဲၣ်ဖိန့ၣ်ကွၢ်လီၤနံၤကမူၣ် ကမူၣ်ကမူၣ်နၤ တဘျီမ်နဲၣ်ဖိန့ၣ်က့ၤဝဲနဘ့ပ့ၢ်ပီပူၤန့ၣ် က့ၤဆ့ၣ်နီၤအါထိၣ်တဖံးယၤဖိန့ၣ်မံနၤ မံ မံမံမံပၢၢ်တုၤလၢမုၢ်ဝါထီၣ်တဂီၤနၤ ပှၤပၢၢ်တုၤလၢမုၢ်ဝါထီၣ်ဒီးတဂီၤန့ၣ် တၢ်တဲဒၣ်ပှၤဂဲၤထၢၣ်ထူးမဲာ်ပျၢ်မဲာ်လီၤန့ၣ် ကွၢ်ဖဲတၢ်မဲာ်ညါဒီး မ့ၢ်ဘၣ်ဃးလၢပကတဲမၤတၢ်ဟဲဝံၤန့ၣ် မၤပာ်န့ၢ်သီခါသပ့ၤဖိမနၤဖိဝံၤလၢာ်လံ ကဲ တၢ်တဲအီၤ သီခါဖိ တၢ်ဟဲဝံၤ ခါခါန့ၣ် တၢ်တဂီၤညါဒီး ပမၤစၢၤပှၤဒူဖိတဝီဖိဒီးဝံၤကဒီးတသိလံ သးကလဲၤကြီဒီးအဝဲဒၣ်စိလီၢ်ခံကတၢၢ်တဘျီလီၤ တၢ်တဲအီၤ မ့ၢ်ဝံၤန့ၣ် ပကဘၣ်ဖျိးဒီးလၢယံၤလီၤ ခါခါန့ၣ် လဲၤပျးသးခံ တၢ်တဲအီၤ တဘျီဝဲလဲၤဝံၤန့ၣ် ဝဲဖုသီခါထၢၣ်န့ၣ် ဒီးအခိၣ်မီၤကဒၢမုၢ်ဖဲန့ၣ် မ့မ့ၢ်လၢအဝဲဒၣ် မ်နဲၣ်အီၤဒ်ကၠီဖဲသပ့ၤတဖျၢၣ်န့ၣ် အဝဲလဲၤလီၤ လဲၤလီၤလဲၤလီၤတုၤလၢဒူပူၤသဝီပူၤန့ၣ် ပှၢ်ပှၤဒူဖိတဝီဖိအိၣ်ခိးလီၤခိၣ်ပှဲၤဒီးတၢ်မဲာ်နံၤမဲာ်အ့ တၢ်သူၣ်ဖှံသးဖှံနၤ အိၣ်ဒီးတဝီသးပှၢ်ဒီးထံၣ်ထီၣ် ဒီးဖျိးမ်နဲၣ် ဒီးဖိဒိၣ်ခွါရမရၤလီၤ တဲဘၣ်ထံၣ်ဘၣ်နီတဘျီလီၤ ဒီးပိာ်ခွါဒုးဖးဟါညါက့နၤဘၣ်ဝဲ နီၢ်ဖးဒိၣ်ဖးထီနၤ အီ တၢ်တဂၤတကဲဒၣ်သးကၠီသးဖိလဲၣ် တၢ်တဲအီၤ ဒီးနကၠီသးဖိ ဒီးကၠီသးဖိဒီးဘၣ်ယၤ ယလဲၤအိၣ်တကိးနၤ တၢ်အနံၤဝဲသီဝဲ ယဘၣ်ထံၣ်အီၤနီတဘျီဘျီလီၤနၤန့ၣ်. တၢ်ဂ့ၢ်တၢ်ကျိၤန့ၣ် အဝဲထီၣ်ဝဲတလိၣ်ကးက့ၣ်ကးကိၢ်ဒၣ် တၢ်တဲအီၤတကၢ်ဖုဖၣ်, ခါအံၤဒုးသးတၢ်လဲၤတၢ်က့ၤအိၣ်ဒၣ် တဲဝဲမၤစၢၤနသုဒုးဝံၤလံ သးကဘၣ်ဖျိးဒီးလၢအယံၤလီၤ တၢ်တဲအီၤ. နတၢ်ဒီးမ့ၢ်နဲၣ်ဒီး ကွၢ်ဒီးနီၢ်နီၢ် မ့ၢ်တ့ၢ်ဒီးနီၢ်ဖံးနီၢ် ခံသီသၢသီမး, ဒ်ဝဲတသ့လၢၤဘၣ် သးကဘၣ်ဖျိးဒီး သးကဘၣ်လဲၤဝဲဒၣ်အူပှၤ သးကဘၣ်လဲၤတီထွဲလၢအယံၤဒၣ် တၢ်တဲအီၤ. တဘျီဒီး မ့မ့ၢ်လၢတဝီသးပှၢ်ဒီး တတြီထဲန့ၣ်တဲလဲၤက့ဘၣ် တဘျီန့ၣ် တၢ်တဲဝဲဆွံလီၤန့ၣ်ဒီး မ့ၢ်နဲၣ်စိမနၤစိလီၤန့ၣ်, မ့ၢ်နဲၣ်ဒီးကၠီသးဖိတၢ်ဟဲဝံၤန့ၣ် ဟဲက့ၤဟဲက့ၤဟဲက့ၤတုၤလၢသ့ၣ်ကီၢ်ထံးန့ၣ် တၢ်တဲဝဲဒၣ်, မ့ၢ်နဲၣ်န့ၣ် ပၢဆိဝဲဝံၤလီၤဒီး ဟ့ၣ်လီၤအီၣ်က့ၤဝဲတၢ်ဟဲဝံၤန့ၣ် တၢ်ဝံၤန့ၣ် တုၤလၢအဝဲအီၣ်ဝဲမ့ၤဖိထံဖိဝံၤလီၤန့ၣ် တၢ်တဲဝဲဒၣ် တၢ်ဒီပျဲၢ်ဒီသရၣ်ခံဂၤန့ၣ်, အဝဲဝံၤဒီးန့ၣ် သရၣ်ပကတဲမး ပကိးလၢသရၣ်သ့သ့လီၤမး မ့ၢ်နဲၣ်ဖိန့ၣ်, ဝံၤဒီးန့ၣ် မ့ၢ်နဲၣ်ဖိန့ၣ် အထၢၣ်ဖိမီၤဖိစ့ပ့ၤဝံၤလီၤန့ၣ် တၢ်တဲဝဲဒၣ် ဖါပျဲၢ်ခံဂၤန့ၣ် ထွဲထီၣ်ကဒီးခီၣ်ဒီးဖျိဒီးလၢအယံၤန့ၣ်လီၤ. နနီၤ, ကဲနီၤ ဒီပုၢ်ဒီဝဲၢ်သု, ဘၣ်ဃးဒီးလၢတၢ်ဟဲဝံဒီးမ့ၢ်နဲၣ်ဖိနီၤ အတၢ်လဲၤကျဲနီၤ, ခံကူာ်တကူာ်ဒ်ပကမၤပတုာ်ဒီးဖဲတစဲးဖိဒီး, မ့ၢ်အမုာ်တမုာ်ဒီးတသ့ၣ်ညါဘၣ် ခါဆူမဲာ်ညါဒ်အဝဲသ့ၣ်ခံဂၤတကဘၣ်လဲၤတိၢ်နီၣ်ဒံးတၢ်ဒီဒူၣ်ဒံး, အန့ၣ်မ့ၢ်ဘၣ်ဃးလၢတၢ်ဟဲဝံန့ၣ် လၢခံန့ၣ်ကဘၣ်ကဲထီၣ်က့ၤပှၤကညီခဲလၢာ်ခဲဆ့လီၤ. တကဲထီၣ်မုၢ်နၤခီနာ်က့ တကဲထီၣ်ဘီသိၣ်လၢၤဘၣ်, လၢခံမးမ့ၢ်နီၤ တၢ်မၤဖဲလဲၣ်တကူာ်ဖဲလဲၣ်တကူာ်ဒ်တယာ်တဘၣ်ဘၣ်. အဃိန့ၣ်ဒီး ကဘၣ်လဲၤတိၢ်နီၣ်တၢ်အၢတၢ်သီတၢ်ယိးတၢ်ပျၢၤဒီးကအိၣ်ဒံး, ဘၣ်မနုၤဃိလဲၣ် မ့ၢ်နဲၣ်ဖိန့ၣ် တၢ်အဝဲဟးတီထွဲလၢခ့ပူၤလၢပှၢ်ပူၤလီၤ အဝဲန့ၣ်တမၤလၢကၠီတမၤလၢဖၠါဘၣ်. အဃိန့ၣ်န့ၣ်နီၤ တၢ်ဆၢကတီၢ်ဒုးလၢာ်လံ တၢ်မၤတဲဒၣ်မ့ၢ်လီၤတိၢ်လီၤတဲာ် ကမူၤကမၣ်လၢသရၣ်သမါသးဘုၣ်သီခါဖီခိၣ်မ့ၢ်အိၣ်ဒီးဝံသးစူၤလီၤ. တဘျီတခီၣ်ဒီး ပယၢၤထီၣ်ဘၣ်ဃးလၢမ့ၢ်နဲၣ်မံၤသီခါမံၤဒီး လီၤတိၢ်လီၤတဲာ်အကမူၤကမၣ်မ့ၢ်အိၣ်ဒီးဝံသးစူၤ တၢ်မၤဆၢမုၢ်လၢ်ဒီး လၢကနၢ်ပၢၢ်ဝဲဒုးအိၣ်ဒီဒူၣ်လီၤမး တၢ်သ့တရၢ တသ့ၣ်ညါဘၣ်ဒီးကကိးကမၣ်ဘၣ်ဖုးအိၣ်ဧါနၤနီၤ. အဃိန့ၣ် ပတၢ်ဆၢကတီၢ်ဒုးလၢာ်လံ ပကမၤပတုာ်ဆိဘၣ်စၢၤပှဲၤပှဲၤလီၤ. မ်သုကမၤန့ၢ်အီၤကဲ ပူၤဒုပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.